ကဲ ယကမၤဘၣ်ဒၣ်စဲးဖိနီၤ. Okay, okay, okay. ကဲ ဟါလၢဂ့ၤကိးဂၤဒဲးနီၤ, ဟါလၢဂ့ၤကိးဂၤဒဲး. အိ ယဆ့ကၤတဘ့ၣ်ဒီး ဆ့နီၤလီၤထံၣ်ဒီးအဝဲအသၣ်လီၤဖျဲၣ် အသၣ်လီၤဖျဲၣ်ကဒီးဒ်န့ၣ် ပ့ၢ်ဘၣ်နီၤ. Okay. ကဲ ဟါလၢဂ့ၤကိးဒံးနီၢ်ဂၤဒဲးနီၤ. အံၤ live လၢ Facebook, live လၢ YouTube နီၤ. Okay. ဒီးယကအိၣ်ခိးဒၣ်တစဲးဖိနီၤ, ဘၣ်မနုၤဃိလဲၣ် တဟါညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သု တၢ်လၢအရ့ဒိၣ်နီၤ, ဒီးဘၣ်ဃးဝဲဒၣ်လၢယကစၢ် personal တၢ်ဂ့ၢ်မ့ၢ်နီၤ. ဒီးတၢ်လၢယ personal တၢ်ဂ့ၢ်န့ၣ် ယမ့ၢ်တတဲပၠးပှၤနီတဂၤသ့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်ဧါနီၤ. ဘၣ်မနုၤဃိလဲၣ် ပနီတဂၤတၢ်ဆၢတဲာ် ပကစၢ်ပဂ့ၢ်ပကျိၤလီၤနီၤ. ဒီးတလိၣ်ဝဲဒၣ်ပဃ့ခွဲးလၢပှၤနီတဂၤဘၣ်, တလိၣ်ပတဲပၠးပှၤနီတဂၤ, တလိၣ်ပရှဲပၠးပှၤနီတဂၤဘၣ်မ့ၢ်ဧါ. ဘၣ်ဆၣ်ဒီး တၢ်ဂ့ၢ်လၢယအဲၣ်ဒိးတဲန့ၣ်နီၤ, ခီဖျိယမ့ၢ်ဝဲဒၣ်ပှၤတဂၤလၢသုထံၣ်ညီနုၢ်ယၤလၢ social media မ့ၢ်နီၤ, ခီဖျိသုထံၣ်ညီနုၢ်ယၤ သုသ့ၣ်ညါယဂ့ၢ်ယကျိၤသ့ၣ်ဒီဒူၣ်, သုတသ့ၣ်ညါဘၣ်သ့ၣ်ဒီဒူၣ်နီၤ. အဃိသတးန့ၣ် တဟါညါအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ. ဘၣ်မနုၤဃိလဲၣ် ခါဆူညါန့ၣ် ယတအဲၣ်ဒိးဝဲဒၣ်တၢ်သီဝံသဲကလၤဒီး ယတအဲၣ်ဒိးဝဲဒၣ်လၢသုဟးလူၤသံကွၢ်လၢ ပှၤဃါဃၢၤလၢ ဘၣ်သ့ၣ်သ့ၣ်တသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်ထံၣ်ဧါနီၤ. အဃိန့ၣ် ယကတဲပၠးဝဲဒၣ်သု အဝဲန့ၣ် သုတၢ်သံကွၢ်မ့ၢ်အိၣ် ပှၤလၢ YouTube သ့ၣ်တဖၣ်နၢ်ဟူဧါ နၢ်ဟူနီၤ. သုတၢ်သံကွၢ်မ့ၢ်အိၣ်ဒီး သုသံကွၢ်သ့နီၤ, ဘၣ်ဆၣ်ဒီး သံကွၢ်လၢတၢ်ယူးယီၣ်ပာ်ကဲအပူၤမ့ၢ်နီၤ. ဘၣ်မနုၤဃိလဲၣ် အဝဲန့ၣ်ကဲဝဲဒၣ်ပ personal တၢ်ဂ့ၢ်မ့ၢ်နီၤ. အဃိန့ၣ် personal တၢ်ဂ့ၢ်န့ၣ် ကဲမနုၤလဲၣ်နီၤ, ဒီပုၢ်ဝဲၢ်ဆိ ယအဲၣ်ဒိးတဲဝဲဒၣ်နီၤ, အဝဲန့ၣ် တၢ်လၢပတၢ်အိၣ်မူပူၤန့ၣ်နီၤ, တၢ်တမံၤလၢပတိာ်ပာ်ပဆၢမုၢ်လၢ်နီၤ, လၢပအဲၣ်ဒိးတဝဲန့ၣ် တဘျီခီန့ၣ် တကဲထီၣ်ဝဲဒၣ်ဒ်သိး ပမိၢ်န့ၢ်သးလီဘၣ်အသိးန့ၣ် အိၣ်ဝဲဒၣ်နီၤ, အိၣ်ဝဲဒၣ်နီၤ. အဃိန့ၣ် ယအဲၣ်ဒိးတဲဝဲဒၣ်လၢ အဆိကတၢၢ်န့ၣ်နီၤ, လၢယစီဆှံစီဃီလၢ 2012 2013 ဖဲန့ၣ်န့ၣ်နီၤ, အဝဲန့ၣ် ယတဆၢမုၢ်လၢ်ဝဲဒၣ်လၢ မုၢ်တနံၤတဝဲန့ၣ်နီၤ, တၢ်ဝဲအံၤကတုၤအိၣ်ယၤဘၣ်နီၤ, မတၤမးတဆၢမုၢ်လၢ်ဘၣ်မ့ၢ်ဧါနီၤ. ဘၣ်ဆၣ်ဒီးအါစုအါဘျီန့ၣ် ပှၤသးပှၢ်တဲဝဲဒၣ်လၢ ပအ့ၣ်တၢ်ချ့န့ၣ် ပအ့ၣ်ဘၣ်ဝဲဒၣ်ပပျ့ၤမ့ၢ်နီၤ, ပအ့ၣ်တၢ်ချ့ပအ့ၣ်ဘၣ်ပပျ့ၤနီၤ. ဒီး ယစီဆှံစီဃီန့ၣ် မ့ၢ်ဘၣ်တဲန့ၣ် အမၤသးဒ်သိးဝဲဒၣ် ပှၤအ့ၣ်တၢ်ချ့ဒီးအ့ၣ်ဘၣ်ပျ့ၤလီၤနီၤ. အဝဲန့ၣ် ပှၤလၢယဃုထၢအီၤတဝဲန့ၣ် ယတရ့လိာ်သးဒီးဃုသ့ၣ်ညါဂ့ၢ်ကျိၤဘၣ်နီၤ. ဒီးအဆိကတၢၢ်ယအဲၣ်ဒိးတဲန့ၣ် အတမ့ၢ်ပှၤအၢဘၣ်, okay နီၤ, အတမ့ၢ်ပှၤအၢဘၣ်နီၤ, ယဝၤတဝဲန့ၣ် အတမ့ၢ်ပှၤအၢဘၣ်, အတအီမီၢ်အီသံ, အတဟးမၤပိာ်မုၣ်ပိာ်မၢၤဘၣ်နီၤ, အလဲၤတၢ်မၤဟဲက့ၤလၢဟံၣ်ကစုဒုလီၤနီၤ. အဃိန့ၣ် တမ့ၢ်ဝဲဒၣ်လၢယကပဲာ်အၢပဲာ်သီဝဲဒၣ်ပှၤနီတဂၤဘၣ်. နာ်က့တၢ်လၢယအဲၣ်ဒိးစံးန့ၣ် ပစီဆှံစီဃီဝံၤအီၤဒ်န့ၣ်နီၤ, တၢ်သးတလီၤပလိာ်နီၤ အိၣ်ဝဲဒၣ်အါမးနီၤ. အဝဲန့ၣ် တၢ်လၢပမိၢ်န့ၢ်သးလီလၢအတကဲထီၣ်န့ၣ်အိၣ်မ့ၢ်နီၤ, ဒ်သိး တဘျီတခီၣ်န့ၣ် ပကဆၢမုၢ်လၢ်လၢပှၤတဂၤန့ၣ် က treat ပှၤဒ်အံၤဒ်ဘၣ်နီၤ, ဘၣ်သ့ၣ်သ့ၣ်တကဲထီၣ်ဘၣ်ဒီး တမ့ၢ်အတၢ်ကမၣ်ဘၣ်မ့ၢ်နီၤ, ယအဲၣ်ဒိးစံးတၢ်န့ၣ်နီၤ. ဘၣ်ဆၣ်ဒီး လၢအနံၣ် 10 ဘျဲၣ်အတီၢ်ပူၤနီၤ, ပဖိဝဲဒၣ်ခံဂၤနီၤ, ပဖိခွါဝဲဒၣ်ခံဂၤ လီၤအဲၣ်လီၤကွံဒီး အနၢ်လိၤဒိၣ်နီၢ်မးလီၤနီၤ. ဘၣ်ဆၣ်ဒီးသုမ့ၢ်တသ့ၣ်ညါ ပှၤလၢဟဲတုၤဘူးလၢဟံၣ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လီၤနီၤ. ပနီၢ်ဒီမါဝၤတဝဲန့ၣ်နီၤ, ပအိၣ်ဝဲဒၣ်ဒ်သိး roommate နီၤ, စံးတၢ်န့ၣ် ပအိၣ်ဒ်သိးလီၤဘၣ်ဒီသကိး, ပတမံဃူဃူ ပတ အဝဲန့ၣ် အိၣ်လၢကန့ၣ်ဘၣ်န့ၣ် အိၣ်ဝဲဒၣ်ဘူးထီၣ်လၢ 7 နံၣ် 8 နံၣ်လံမ့ၢ်နီၤ, အိၣ်ဘူးထီၣ်လၢ 8 နံၣ်လံနီၤ, ပအိၣ်ဝဲဒၣ်ဒ်သိး roommate နီၤ, ဒ်သိးပှၤဒီသကိးကန့ၣ် ယအိၣ်လၢကစၢ်ခါ အဝဲအိၣ်လၢကစၢ်ခါနီၤ. ဘၣ်ဆၣ်ဒီးလၢပဖိဂီၤဒ်န့ၣ်နီၤ, ပမၤဝဲဒၣ်အဂ့ၤကတၢၢ်ခံဂၤလၢာ်လီၤနီၤ. အဝဲအတၢ်သးလီလၢအဖိဂီၢ်ဒီး ယတၢ်သးလီလၢအဖိဂီၢ်န့ၣ် ဒ်သိးသိးလီၤမ့ၢ်နီၤ. အဃိန့ၣ် ယဆိကမိၣ်မ့ၢ်နီၤ, အဝဲန့ၣ် မ့ၢ်ဘၣ်တဲတီတီန့ၣ်မ့ၢ်နီၤ, အဝဲန့ၣ် ယတအဲၣ်ဒိးဝဲဒၣ်လၢယတၢ်အိၣ်မူန့ၣ် ကတၢၢ်ဝဲဒၣ်လၢ ယသးသမူတံၤသကိးဒီးယၤန့ၣ် ပကအိၣ်ဝဲဒၣ်ဒ်သိး roommate ကန့ၣ်ဘၣ်မ့ၢ်နီၤ, ဒ်သိးပှၤငါအိၣ်ဟံၣ်တဖျၢၣ်ဃီလီၤနီၤ, တကဟုကယာ်ဟ့ၣ်ခီဟ့ၣ်နီၤလိာ်သးနီတမံၤဘၣ်ထံၣ်ဧါ. အဃိန့ၣ် ယဆၢတဲာ်ဝဲဒၣ်လၢ ဝဲန့ၣ် ယကမၤဝဲဒၣ်လံာ်လီၤဖးနီၤ, ဒီးပတဲလိာ်သးဒီးပဒီမါဝၤ ဒီးတမ့ၢ်ဝဲဒၣ်တၢ်ညီဒံးဘၣ်နီၤ, ပတဲအါလိာ်သးအိၣ်နီၤ, ဘၣ်မနုၤဃိနသးလီလံာ်လီၤဖးလဲၣ်, ဘၣ်မနုၤဃိနသးဒ်ဒ်လဲၣ်, ဒ်သိးခံခီယၢ်ပၤဒ်တၢ်ကတိၤအါလိာ်သးဒ်န့ၣ် အိၣ်ဝဲဒၣ်လီၤနီၤ. ဘၣ်ဆၣ်ဒီး လၢခံကတၢၢ်တဝဲန့ၣ်နီၤ, ယတဲဝဲဒၣ် ယစဲးအိၣ်ဒ်တသ့ဘၣ်နီၤ, ဘၣ်မနုၤဃိလဲၣ် ယသးစၢ်ဒ်နီၤ, ဒီး တဲတၢ်လၢအရ့ဒိၣ်ဒီးမိၣ်သးတဲနံၤသ့ၣ်နီၤ. အဃိန့ၣ် ယတဲမ့ၢ်နီၤ, အဝဲန့ၣ် ယသးစၢ်ဒ်နီၤ, ယမ့ၢ်မိၣ်သးဃုဝၤဒီး ယကဃုလၢယဒိၣ်တၢ်ဂ့ၤဒံးခါ, okay. ယတဲလိာ်ကွဲးသုလီၤနီၤ, နာ်က့အနီၢ်ကီၢ်လီၤမ့ၢ်နီၤ, အနီၢ်ကီၢ်လီၤ. စံးတၢ်န့ၣ်ဒၣ် ပအိၣ်ဒ်သိး roommate ယံာ်လံမ့ၢ်နီၤ, အဃိန့ၣ် ယတဲယဝၤကၢ်န့ၣ်မ့ၢ်နီၤ, ပအိၣ်တုၤလၢပသးပှၢ်ကဲအံၤဒီး ပအိၣ်တကဲဘၣ်နီၤ, ဘၣ်မနုၤဃိလဲၣ်, မ့မ့ၢ်လၢမိၢ်ပၢ်ဖံဖုအစိၤလၢညါဒီး ကမ့ၢ်တမံၤနီၤ, ဘၣ်ဆၣ်ဒီး တၢ်အိၣ်မူန့ၣ်ဖုၣ်ဖုၣ်ဖိလီၤနီၤ, ပမၤလၢအဂ့ၤကတၢၢ်လၢပဖိဂီၢ်အသိးန့ၣ်နီၤ, ပကစၢ်စ့ၢ်ကီးန့ၣ်နီၤ, ပကဲဝဲန့ၣ် ပိာ်မုၣ်ပိာ်မၢၤဒီး ပသးလီတၢ်ကဟုကယာ်က့နီၤ, တဘျီတခီၣ်နဆိးက့ဆါဘီဒီး ပှၤတအိၣ်နခီၣ်ထံးဘၣ်, ပှၤတကွၢ်နၤဘၣ်နီၤ, ပှၤလၢအတလဲၤခီဖျိဘၣ်ဒီး တသ့ၣ်ညါဘၣ်သၢနီၤ, ဘၣ်ဆၣ်ဒီး ပှၤလၢအခီဖျိဘၣ်ဒီးကသ့ၣ်ညါလီၤနီၤ. နာ်က့တၢ်ဂ့ၢ်လၢအရ့ဒိၣ်န့ၣ်နီၤ, ပအဲၣ်ဒိးမၤဝဲဒၣ်ရှဲရှဲလဲၣ်လဲၣ်မ့ၢ်နီၤ, ဘၣ်မနုၤဃိလဲၣ်, ပတအဲၣ်ဒိးအိၣ်ဝဲဒၣ်ဒ်သိး roommate ကၢ်န့ၣ်ဘၣ်နီၤ, အဃိန့ၣ် ပဆၢတဲာ်ဝဲဒၣ်လၢ ပကမၤဒၣ်လံာ်လီၤဖးမ့ၢ်နီၤ, ဒီးပမၤဝဲဒၣ်လံနီၤ, ပမၤဝဲဒၣ်လံဒီး အ process ဒ်လီၤမ့ၢ်နီၤ, အ process ဒ်လီၤနီၤ, အဝဲန့ၣ် အဃိသတးန့ၣ် ယမ့ၢ်ဟူထီၣ်န့ၣ် မ့ၢ်သးနံၤ အဃိန့ၣ် ဘၣ်ဆၣ်ဒီး ဒီပုၢ်ဝဲၢ် တဘၣ်တဲလၢ အ့ လီၤသးအုးညါ, အ့ နဖိသ့ၣ်မီၢ်ကၢ်န့ၣ်မ့ၢ် no, တလိၣ်သုသးအုး တလိၣ်သုဘၣ်ယိၣ်နီတမံၤဘၣ်နီၤ, ဘၣ်မနုၤဃိလဲၣ်, ပတမ့ၢ်မိၢ်ပၢ်နါစိၤသ့ၣ်တဖၣ်ဘၣ်နီၤ, ဒီးပတမၤဝဲဒၣ်တၢ်ဆၢတဲာ်ဝဲအံၤန့ၣ် ဖှံဖှံညီညီဘၣ်နီၤ, ပခံဂၤလၢာ်တဝဲန့ၣ်နီၤ, ပဆၢတဲာ်ဝဲဒၣ်လၢပကမၤအဂ့ၤကတၢၢ်လၢပဖိဂီၢ်နီၤ, ဘၣ်မနုၤဃိလဲၣ်နီၤ, ယတဲအီၤ ပလီၤဖးန့ၢ်နၤဒီးယၤလီၤ, တမ့ၢ်ပလီၤဖးဒီးပဖိဘၣ်နီၤ, ဒီးပသံကွၢ်ပဖိလီၤ, ပဖိသ့ၣ် အသးမ့ၢ်စၢ် မ့ၢ်ဖိသၣ်နာ်က့သ့ၣ် ပပာ်လုၢ်ပာ်ပှ့ၤဝဲဒၣ်အဝဲသ့ၣ်အတၢ်တူၢ်ဘၣ်တၢ်ထံၣ်နီၤ, ဒီးပရှဲပၠးဝဲဒၣ်တၢ်အိၣ်သးဒီး အဝဲသ့ၣ်နၢ်ပၢၢ်ဝဲဒၣ်မ့ၢ်နီၤ, နၢ်ပၢၢ်ဝဲဒၣ်ဒီးအဝဲန့ၣ် ယသံကွၢ်ယဖိမ့ၢ်နီၤ, နအဲၣ်ဒိးအိၣ်ဒ်လဲၣ်မ့ၢ်နီၤ, နအဲၣ်ဒိးအိၣ်လၢနပၢ်လီၤ, နအဲၣ်ဒိးအိၣ်လၢနမိၢ်လီၤ, နအဲၣ်ဒိးအိၣ်တပူၤဃီဧါ, နအဲၣ်ဒိးအိၣ်လၢဟံၣ်ဝဲအံၤဧါ, နအဲၣ်ဒိးဒ်လဲၣ်မ့ၢ်နီၤ, ဒီးယဖိခွါသ့ၣ်န့ၣ် အတဲယၤလၢအဲၣ်ဒိးအိၣ်လၢဟံၣ်ဝဲအံၤလီၤ, ဒီးအဲၣ်ဒိးထီၣ်ကၠိလၢတၢ်လီၢ်ဝဲအံၤလီၤ, ဒီးယတဲ okay နမ့ၢ်အဲၣ်ဒိးဒ်န့ၣ်ဒီး ဒ်နတၢ်ဘၣ်သးအသိးဒီး ယကမၤလၢပှဲၤလီၤ okay နီၤ, ဘၣ်မနုၤဃိလဲၣ်, ယၤယကဲမိၢ်တဂၤလၢ ယပာ်ယဖိတၢ်တူၢ်ဘၣ်လၢဆိကတၢၢ်လီၤနီၤ, အဃိန့ၣ် အဝဲန့ၣ် ပတဲအလိာ်သးဖးညါနီၤ, ယဝၤဝဲန့ၣ် အဝဲ ယအဲၣ်ဒိးတဲသုတၢ်နီၢ်ကီၢ်လီၤမ့ၢ်နီၤ, တမ့ၢ်တၢ်အညီဘၣ်မ့ၢ်နီၤ, ယဝၤတဝဲန့ၣ် အဝဲန့ၣ် တဲဒၣ် သးကကွၢ်သးဖိ full time မ့ၢ်နီၤ, အဝဲ ယဝၤန့ၣ်န့ၣ် တဲဒၣ် သးကဟံးသးဖိ full time လီၤမ့ၢ်နီၤ, သးကကွၢ်ဒွဲၣ်သးဖိ ယၤယဟ့ၣ် child support ယၤန့ၣ်မ့ၢ်နီၤ, မ့ၢ်တဲ okay နမ့ၢ်ကွၢ်နဖိဒ်န့ၣ်နီၤ, အဝဲန့ၣ် ယတအဲၣ်ဒိးယဖိအိၣ်လၢ apartment ဘၣ်နီၤ, ဒီးပအိၣ်လၢ apartment န့ၣ် မ့ၢ်တၢ်ဂ့ၤလီၤမ့ၢ်နီၤ, ဘၣ်ဆၣ်ဒီး ယအဲၣ်ဒိးစံးတၢ်န့ၣ် ပပှ့ၤပာ်ဟံၣ်လံမ့ၢ်နီၤ, ဘၣ်မနုၤဃိလၢပဘၣ်ဒုးအိၣ်က့ၤပဖိလၢ apartment လဲၣ်နီၤ, ဒီးပတဲအလိာ်သးဖဲန့ၣ်တပျၢ်က့ၤနီၤ, ဘၣ်မနုၤဃိလဲၣ်, အဝဲတဲဒၣ်လၢ အဝဲန့ၣ် သးကဟံးဝဲဒၣ်ဟံၣ်, okay နမ့ၢ်ဟံးဟံၣ်န့ၣ်ဟံးနီၤ, ယကဟ့ၣ်နၤလီၤနီၤ, တမ့ၢ်လၢယပာ်တ့ၢ်ယဖိသးလီၤအဃိဘၣ်, ဘၣ်ဆၣ်ဒီး ယတအဲၣ်ဒိးမၤကီမၤခဲတၢ်လၢယဖိအဂီၢ်ဘၣ်အဃိန့ၣ်, နမ့ၢ်အဲၣ်ဒိးသးလီဟံၣ်န့ၣ်ဟံး, ဘၣ်ဆၣ်ဒီးနဘၣ်ဆီတလဲနမံၤသ့ၣ်, အဝဲန့ၣ် loan သ့ၣ်လၢနမံၤခဲလၢာ်, ဘၣ်ဆၣ်ဒီးယဝၤမၤတန့ၢ်စ့ၢ်ကီးဘၣ်နီၤ, ဘၣ်မနုၤဃိလဲၣ် အတၢ်ဟဲနုာ်အီၤစှၤက့နီၤ, ဘျီဒ်န့ၣ် ယတဲအီၤလၢ နမ့ၢ်တဟံးဟံၣ်ဘၣ်ဒ်န့ၣ် ယကဟ့ၣ်နၤစ့ 80000 နီၤ, ဘျီတဲစ့ 80000 န့ၣ် စှၤဘၣ်ဟ့ၣ်သးတကလီၢ်န့ၣ် ယပှံထီၣ်ဒၣ် ယပှံထီၣ်ဒၣ်နီၤ, မ့ၢ်ကယတဲ ပှၤမါလီၤဖးအီၤန့ၣ် ပှၤဝၤဘၣ်ဟ့ၣ်ဘၣ်ယၤ ယဘၣ်ဟ့ၣ်နၤဝဲဒ်န့ၣ်, အတဲဒီးလၢညါ ယထီၣ်ကၠိခါန့ၣ် သးမၤတၢ်မ့ၢ်နီၤ, ယတဲယမၤတၢ်က့နီၤ, ဒီးနမၤတၢ်ဒ်မ့ၢ်ဘၣ်ဆၣ်ဒီး ပကတဲဒ်လဲၣ်, ယၤယကဲနမါမ့ၢ် ယဘၣ်ကွၢ်နဖိ ယဘၣ်ဖီဒုးအီၣ်နၤဒီးအဃိန့ၣ် နတဲလၢယတၢ်ဟဲနုာ်တအိၣ်ဘၣ်အဃိန့ၣ် နဒွးကန့ၣ်တသ့ဘၣ်အဃိန့ၣ်, ယတဲ နမ့ၢ်ဟံးဟံၣ်န့ၣ်ဟံး, နမ့ၢ်တဟံးဟံၣ်ဘၣ်န့ၣ် နဟံးစ့ 80000 အဃိန့ၣ် ဆၢတဲာ်နီၤ, ဒီးအဝဲတဲဒၣ်ယၤလၢ သးဖိမ့ၢ်အိၣ်ဒီးသးန့ၣ် ယၤယဘၣ်ဟ့ၣ် child support, ယတဲအီၤလၢနဆိကမိၣ်သးမ့ၢ် ယကဲမိၢ်တဂၤလၢ အကတၢၢ်ကွံာ်အဖိဧါ ပတလုၢ်ဒုးအီၤပဖိဘၣ်ဟီဧါနီၤ, ယတအဲၣ်ဒိးဝဲဒၣ်လၢ child support န့ၣ်လၢ စံၣ်ညီၣ်ကွီၢ်ဘၣ်ဆၢတဲာ်န့ၢ်ပှၤဘၣ်, ဘၣ်မနုၤဃိလဲၣ်နီၤ, လံာ်လဲၢ်ဒီး အဝဲန့ၣ် ယတစဲးဝဲဒၣ်လၢ ဘၣ်မနုၤဃိလၢပကဲမိၢ်ပၢ်န့ၣ် ပှၤဘၣ်ဟဲဆၢတဲာ်န့ၢ်ပတၢ်လဲၣ်န့ၣ် ယတစဲးဘၣ်ယၤန့ၣ်နီၤ, ဘၣ်မနုၤဃိလဲၣ် ယဖိယအဲၣ်လီၤ, ယမၤတၢ်ခဲလၢာ်ခဲဆ့န့ၣ် ယဖိဂီၢ်လီၤနီၤ, ဘၣ်မနုၤဃိလၢပဒိၣ်ဘၣ်ဆၢတဲာ်န့ၢ်ပှၤလဲၣ် ယတဲအီၤ ယတအဲၣ်ဒိးပဒိၣ်ဆၢတဲာ်ဘၣ်, ယကိးထီၣ်န့ၢ်ယဖိအဘၣ် ယကဖၢနုာ်စ့တလါတမၢခံမၢသ့ၣ်နီၤ, နသူလၢနဖိဂီၢ်သ့နီၤ, ယၤနာ်က့သ့ၣ်န့ၣ်နီၤ, အဝဲန့ၣ် နဖိမ့ၢ် ပဖိမ့ၢ်အိၣ်ဒီးယၤတဂၤလီၤဘၣ်ဖုးန့ၣ်နီၤ, အဝဲန့ၣ် ယတဃ့တၢ်လဲၣ် child support ဘၣ်နီၤ, ဘျီန့ၣ် လီၤယသံကွၢ်ယၤဒီး ယတၢ်ဟဲနုာ်အတဲဘၣ်သ့ၣ်သ့ၣ် နဝၤဃ့အပျ့ၤသ့နီၤ, ယတဲ ဟ့ အမဲရကၤခါအံၤတညီလဲၣ် ဘၣ်ဟ့ၣ်ဖိပျ့ၤ ဘၣ်ဟ့ၣ်ဝၤပျ့ၤလီၤ, ဆိကမိၣ်ကဲပိာ်မုၣ်ကဘီၣ်ဂီၢ်စဲးဒီးနီၤ, ဘၣ်ဆၣ်ဒီးလၢခံကတၢၢ်န့ၣ် ပဆၢတဲာ်ဝဲဒၣ်လၢ ကအံၤမ့ၢ်နီၤ, ယဝၤန့ၣ် ပကဟ့ၣ်အီၤစ့ 80000 နီၤ, ပကဟ့ၣ်အီၤစ့ 80000 နီၤ, ဘျီဒ်န့ၣ် အစ့ခါန့ၣ် တဲဝဲအကပာ်ဘၣ်စၢၤလၢ saving လၢပပာ်လီၤတခါန့ၣ်လီၤ, ဘၣ်မနုၤဃိ ပန့ၢ်ဘၣ်ဒၣ်အ့ၣ်တစဲးတမှဲးနီၤ, ဘၣ်ဆၣ်ဒီး အဝဲန့ၣ် ခီဖျိလၢပဖိသ့ၣ်န့ၣ်ဆံးဒံးနီၤ, ဘၣ်ဆၣ်အဝဲန့ၣ် ယဝၤဒီးပှၤန့ၣ် ပကအိၣ်ဝဲဒၣ်ဟံၣ်တဖျၢၣ်ဃီလီၤ. ဒီးနကသံကွၢ် ဒီးနလီၣ်ဖးနအိၣ်ဟံၣ်တဖျၢၣ်ဃီဒ်လဲၣ်နီၤ, ဒီးပအိၣ်တ့ၢ်ဖးယံာ်လံ ပအိၣ်တ့ၢ် 7 နံၣ် 8 နံၣ်လံနီၤ, ပဖိအဂီၢ်န့ၣ် ပအိၣ်သ့လီၤမ့ၢ်နီၤ, ဒီးယတဲယဝၤမ့ၢ်နီၤ, ပှၤလၢအဝဲန့ၣ် ပှၤလၢပတဲဒ်လဲၣ် တသ့ၣ်ညါလိာ်သးမးငါအိၣ်ဟံၣ်တဖျၢၣ်ဃီသ့ၣ်အိၣ်ဒံး, ပဝဲသ့ၣ်န့ၣ် တဘျီခါန့ၣ် ပကဲနီၢ်ဒီမါဝၤမ့ၢ်ဧါနီၤ, ပသ့ၣ်ညါလိာ်သးဂ့ၢ်မူနီၤ, ဘၣ်မနုၤဃိ ပအိၣ်ဟံၣ်တဖျၢၣ်ဃီလၢ အဝဲန့ၣ် တၢ်မုာ်တၢ်ခုၣ်တသ့ဘၣ်လဲၣ်နီၤ, ပအိၣ်သ့လီၤပဖိအဂီၢ်ထံၣ်ဧါနီၤ, အဃိန့ၣ် ပပာ်လီၤသးလၢ ပကအိၣ်ဝဲဒၣ်ဟံၣ်တဖျၢၣ်ဃီ ခီဖျိလၢယတၢ်ဟဲနုာ်အါဒီး ယကလီၤဟံၣ်လဲဃီလဲတၢ်ဘူးတၢ်လဲ, ဒီးအဝဲတၢ်ဟဲနုာ်မ့ၢ်စှၤစဲးနာ်က့ အဝဲကွၢ်ဖိအါမ့ၢ်နီၤ, အဝဲကွၢ်ဖိယၤဒီးယဟးဆူၣ်န့ၣ် အဃိန့ၣ် balance လီၤန့ၣ်, မ့ၢ်န့ၣ်ယတဲအီၤ နစူၢ်ဃာ်နကစၢ်စ့ဆၢန့ၣ် 2 နံၣ် 3 နံၣ်ဒီး နစ့ဃီၣ်ကလာ်ဝဲန့ၣ် အအ့ၣ်မ့ၢ်ထီၣ်ဒီး နစ့လၢနစူၢ်ဃာ်ဒီး ဘၣ်သ့ၣ်သ့ၣ်နပှ့ၤနဟံၣ်တဖျၢၣ်န့ၣ်နီၤ, ဒီးနပှ့ၤနဟံၣ်မ့ၢ်န့ၣ်ဒီး နမ့ၢ်အဲၣ်ဒိးလၢ နဖိအိၣ်ဒီးနၤလီၤန့ၣ်နီၤ, သ့လီၤတဘၣ်နီၤ, ဘၣ်မနုၤဃိလဲၣ်, ယၤန့ၣ် ယၤန့ၣ် ယကျၢၤလီၤမ့ၢ်နီၤ, ယဖိအိၣ်လၢမုၢ်ပူၤလါပူၤဒၣ်လဲာ်န့ၣ် ယလဲၤဃုအီၣ်ဘၣ် ယလဲၤထံၣ်အီၤသ့, တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ, အဝဲန့ၣ် ပဖိသ့ၣ်နာ်က့ အဲၣ်ဝဲခံဂၤလၢာ်လီၤထံၣ်, အဃိန့ၣ် ပဆၢတဲာ်ဝဲဒၣ်တၢ်အိၣ်သးဒ်န့ၣ်မ့ၢ်နီၤ, အဃိန့ၣ် သုမ့ၢ်ထံၣ်ဘၣ်ဖုယဟံၣ်ဝၤသီဒီး တလိၣ်တဲအါတၢ်ဘၣ် တလီၤဖးဒံးဘၣ်ကလၢ ယတမၤဘၣ် ယတဲလိာ်ကွဲလီၤနီၤ, နာ်က့သ့ၣ် ယအဲၣ်ဒိးစံးတၢ်န့ၣ်နီၤ, ယတအဲၣ်ဒိးဝဲဒၣ်လၢအဝဲန့ၣ် ပှၤကသံကွၢ်ပှၤလၢပလီၢ်ခံဘၣ်မ့ၢ်နီၤ, မ့ၢ်ဧါ, နမ့ၢ်အဲၣ်ဒိးသံကွၢ်န့ၣ် သံကွၢ်ခဲအံၤနီၤ, တလိၣ်ဟးတဲလၢယလီၢ်ခံလၢ ဟ့ မ့ၢ်ပှၤဂၤ အပၣ်တ့ၢ်ဝၤ အဝၤပၣ်တ့ၢ်အလီၤဖးလံဧါ အဲၣ်ဘၣ်လိာ်သးန့ၣ် ပတအဲၣ်ဒိးဝဲဒၣ်ကန့ၣ်ဘၣ်, ဘၣ်မနုၤဃိလဲၣ် ပပာ်လုၢ်ပာ်ပှ့ၤဒၣ်ပဖိသ့ၣ်တဖၣ်မ့ၢ်နီၤ, ပဖိန့ၣ် ပပာ်လုၢ်ပာ်ပှ့ၤအီၤအဃိန့ၣ် ပတအဲၣ်ဒိးဝဲဒၣ် တၢ်သီၣ်ဝံသဲကလၤလၢ အကဘၣ်ဒိဝဲဒၣ်ဝဲန့ၣ် တၢ်သီၣ်ဝံသဲကလၤလၢကဘၣ်ဒိဝဲဒၣ်ပဖိသ့ၣ်ဘၣ်မ့ၢ်ထံၣ်ဧါနီၤ, ဒီးတလဲၤလဲၤဂ့ၤ ပမ့ၢ်ဃုထၢဘၣ်ဖုပှၤဂၤလၢ အဝဲန့ၣ် ဝါဖီနကးနကီၢ် ယတကးကီၢ်ဘၣ်တခါအံၤနီၢ်ကီၢ်လီၤနီၤ, တမ့ၢ်ယတဲဝဲဒၣ်ဒ်သိးပှၤကကွၢ်ယ channel အါဘၣ်နီၢ်ကီၢ်လီၤနီၤ, ဒီးအဝဲန့ၣ် ပတဲတၢ်လဲၣ် တလဲၤလဲၤဂ့ၤမုၢ်တနံၤ ပမ့ၢ်ဃုထၢဘၣ်ဖုပှၤတဂၤဂၤဘၣ်ဖုသ့ၣ်နာ်က့သ့ၣ် ပကဃုထၢဒၣ်ပှၤလၢအဂ့ၤ ပှၤလၢအကဂ့ၤလၢပဖိဖီခိၣ်န့ၣ်လီၤတံၢ်လီၤမ့ၢ်နီၤ, ဘၣ်မနုၤဃိလဲၣ် ပနီၢ်ကစၢ်ဒၣ်ဝဲန့ၣ် ပတမ့ၢ်ပှၤနးကိၤစ့ၢ်ကီးဘၣ်ထံၣ်ဧါနီၤ, အဃိန့ၣ် ယအဲၣ်ဒိးတဲဝဲဒၣ်သုလၢ သုမ့ၢ်သ့ၣ်ညါဘၣ်ဖုယဝၤဒီး တဘၣ်ကတိၤတၢ်ကတိၤလၢအလီၤလ့မ့ၢ်ဂ့ၤ တဘၣ်တဲဆါအီၤလၢနမါပၣ်တ့ၢ်နၤကဲအံၤတဂ့ၤနီၤ, ဘၣ်မနုၤဃိလဲၣ်နီၤ, တၢ်ဆီဟံၣ်ဆီဃီန့ၣ် အဝဲန့ၣ် တၢ်ဂ့ၢ်အိၣ်ဝဲဒၣ်ကလုာ်ကလုာ်မ့ၢ်ဧါနီၤ, အဃိန့ၣ် ပကလီၤဖးန့ၣ် တမ့ၢ်စ့ၢ်ကီးတၢ်ညီဘၣ်နီၤ, ဘၣ်ဆၣ်ဒီးပလီၤဖးအဃိန့ၣ် တမ့ၢ်လၢ ပကဘၣ်ဒဲလိာ်သးမဲာ် ပကဘၣ်တၢၢ်ကွံာ်လိာ်သးဒီးတကွၢ်လိာ်သး ဘၣ်အ့ၣ်လိာ်ဝၢ်လိာ်သးကန့ၣ် တမ့ၢ်ဘၣ်မ့ၢ်မ့ၢ်ဧါနီၤ, အဝဲန့ၣ် ပလီၤဖးလၢအဝဲန့ၣ် စုဗိာ်မ့ၢ်နီၤ, ကလီၤဝါတဲဝဲဒၣ်လၢအဝဲန့ၣ် ခံဂၤလၢာ် တၢ်ဘၣ်သးပူၤဒီး ပကျဲးစၢးအိၣ်မူတပူၤဃီဒံးမ့ၢ်နီၤ, လၢပဖိအဂီၢ်မ့ၢ်နီၤ, အဃိသတးန့ၣ် သုကထံၣ်ဝဲဒၣ်လၢပဟးလိာ်ကွဲတပူၤဃီသ့ၣ်အိၣ်နီၤ, ဘၣ်ဆၣ်ဒီးဘၣ်မနုၤဃိလဲၣ် ပဖိအဂီၢ်မ့ၢ်နီၤ, ပဖိဒုးကထံၣ်ဝဲလၢပဟးတပူၤဃီက့ၤတပူၤဃီနီၤ, အဝဲန့ၣ် ခဲကဒီးဒိလီၤမ့ၢ်နီၤ, ပတဲခါဆူညါလီၤမ့ၢ်နီၤ, ခါဆူညါသုမ့ၢ်ထံၣ်အီၤ ယဖိသၣ်ခွါဒီး တဘၣ်ဆိကမိၣ်လၢယဝၤအိၣ်ခံဂၤတဂ့ၤ ယဆိကမိၣ်ဝဲ sorry ယမိၣ်သးနံၤ sorry ယဖိခွါမံဒီးယတဲယၤ Mommy, can you be quiet? Okay, I'm sorry, Eli. Tell me about it. I can't take her serious. ယနၢ်ဟူနတဲလၢညါတဘျီ ယဆိကမိၣ်နတဲလိာ်ကွဲ, ယတတဲလိာ်ကွဲဘၣ်နီၢ်ကီၢ်လီၤနီၤ. တမ့ၢ်ဘၣ် ယမ့ၢ်တဲန့ၣ် ယမိၣ်သးတဲနံၤဃုာ်ဒၣ်န့ၣ် ယစ့တခါလီၤနီၤ. နာ်က့အဝဲအံၤတမ့ၢ်တၢ်လိာ်ကွဲဘၣ်မ့ၢ်နီၤ, အဝဲန့ၣ် ပလဲၤထံၣ်လိာ်သးဒီး lawyer သ့ၣ်ဝံၤခဲလၢာ်လံမ့ၢ်ထံၣ်ဧါ, ပလဲၤထံၣ်လိာ်သးဝံၤလံ, ယ lawyer တဝဲန့ၣ် အဝဲ file ဝဲဒၣ် divorce လံ, အိၣ်ဒၣ်လီၤလၢပဘၣ်ဆၢတဲာ်လီၤ ဒ်သိးမတၤသးလီမတၤလဲၣ်, မတၤသးလီမနုၤလဲၣ်မ့ၢ်နီၤ. ယၤဒ်ယတဲယဝၤကွၢ်လၢနသးလီန့ၣ် တဲ နသးလီဟံၣ်ယၤ နသးလီစ့ယၤနီၤ, အဝဲန့ၣ် နသးလီနဖိအိၣ်ဒီးနၤနီၤ. ဘၣ်မနုၤဃိလဲၣ် ယၤန့ၣ် ယတကိၢ်ဘၣ်နီၤ, ဘၣ်မနုၤဃိလဲၣ် ယဟံၣ်န့ၣ် ယပှ့ၤက့ၤအသီသ့, ယစ့န့ၣ် ယဃုက့ၤအသီသ့, ယဖိန့ၣ် အိၣ်လၢဖဲလဲၣ်ဖဲလဲၣ်န့ၣ် ယလဲၤဃုအီၤဘၣ်လီၤနီၤ. ဘၣ်မနုၤဃိလဲၣ် ယဝၤအီၤဒ်န့ၣ် ပတဲတၢ်လဲၣ် အဝဲအီၤဒ်န့ၣ် တပ့ၢ်တဆှါထဲသိးယၤဘၣ်မ့ၢ်နီၤ. ပတဲတၢ်န့ၣ်ဒီး တမ့ၢ်အီၤလၢအအီပီဘၣ်မ့ၢ်နီၤ, မ့ၢ်ဒၣ်လၢဒ်သိး အဝဲတဲကလီၤဒီး တဘၣ်ထဲန့ၣ်ဘၣ်မ့ၢ်ဧါနီၤ. အဃိန့ၣ် ယအဲၣ်ဒိးမၤညီဒၣ်လၢအဝဲအဂီၢ်ထံၣ်ဧါ, တလဲလဲဒီးပဖိဒီးအဝဲန့ၣ် ကဘၣ်ဒိးန့ၢ်တၢ်အဲၣ်လၢမိၢ်ပၢ်ခံဂၤလၢာ်လီၤမ့ၢ်နီၤ. ကဘၣ်ဒိးန့ၢ်တၢ်အဲၣ်လၢမိၢ်ပၢ်ခံဂၤလၢာ် ဒီးပရှဲပၠးပဖိခဲလၢာ်လံနီၤ. တဘၣ်တဲလၢ သုလီၤဖးသုသးကညီၤသုဖိယါနီၤ, ပဖိသ့ၣ်န့ၣ်န့ၢ်ဘၣ်တၢ်အဲၣ်လၢပှဲၤလီၤနီၤ. တမ့ၢ်လၢပတၢၢ်ကွံာ်အဝဲသ့ၣ်ဘၣ်နီၤ. တၢ်အိၣ်မူန့ၣ် တဆီတလဲနီတမံၤဘၣ်, တၢ်အိၣ်မူအပတီၢ်တဆီတလဲဘၣ်, အမိၢ်ပၢ်တဝဲန့ၣ် ကထံၣ်ဘၣ်ဝဲ ကဟးလိာ်ကွဲဘၣ်ဝဲနီၤ. ပဖျဲလီၤဝံၤလံနီၤ, ပဖျဲလီၤဝံၤလံ, အဝဲန့ၣ် လါ June ခံနွံတနွံန့ၣ် ပကလဲၤဟးသကိးလၢ Canada ဒီးပဖိသ့ၣ်ဒီးအဝဲန့ၣ် ယဝၤတဲသးဘၣ်လဲၤစၢၤ ယတဲဒီးနကဲအပၢ်ဒီးနလဲၤဝဲသဲးနီၤ. ဘျီဒ်န့ၣ် လါ July အီၤဒ်န့ၣ် ယကလဲၤဟးဝဲဒၣ်လၢ Europe, ယဝၤအီၤဒ်န့ၣ် အကလဲၤကိးဝဲဒၣ်ဖိသ့ၣ်တဖၣ်ဒီး ကလဲၤဟးဝဲဒၣ်ဒီပုၢ်ဝဲၢ်လၢ Michigan နီၤ. အဃိန့ၣ် ပဖျဲလီၤဝံၤလံမ့ၢ်နီၤ. အဃိန့ၣ် ခါဆူညါဒီး သုမ့ၢ်ထံၣ်ဒၣ်ဒီး အဝဲန့ၣ် တလိၣ်ဟးတဲကသုကဖးလၢပလီၢ်ခံဘၣ်နီၤ. အဲၣ်ဒိးစံးန့ၣ် တဲလၢပမဲာ်ညါသ့ သံကွၢ်ဝဲသ့မ့ၢ်နီၤ. ဘၣ်ဆၣ်ဒီး တဘၣ်ကတိၤလီၤလ့ကတိၤတရီတပါတၢ်တဂ့ၤနီၤ. ဘၣ်မနုၤဃိလဲၣ် ယရှဲပၠးကဲအံၤန့ၣ် ခီဖျိလၢယပာ်လုၢ်ပာ်ပှ့ၤသု ဒီးယအဲၣ်ဒိးတဲပၠးဝဲဒၣ်သုလၢယနီၢ်ကစၢ်မ့ၢ်ဧါနီၤ. ယတအဲၣ်ဒိးလၢသုဟးနၢ်ဟူလၢတၢ်ကပိာ်ကပၤဒီး မ့ၢ်ပှၤတဂၤအံၤအဝၤအိၣ်ခံဂၤသၢဂၤလီၤဖးလံအအဲၣ်ဘၢန့ၣ် ယတအဲၣ်ဒိးနၢ်ဟူဘၣ်နီၤ. ခီဖျိလၢယဖိသ့ၣ်တဖၣ်အသူသ့ၣ်လၤကပီၤအဂီၢ်နီၤ ယတဲပၠးဝဲဒၣ်သုရှဲရှဲလဲလဲမ့ၢ်နီၤ. Okay, if you give him the house where you and your kid will live နီၤ, ယမ့ၢ်ဟ့ၣ်အီၤဟံၣ်အီၤန့ၣ် ယဖိကိးဒီးအီၤမ့ၢ်နီၤ, ယၤန့ၣ် ယငါအိၣ်ဟံၣ်သ့အဆ့မယွ့လီၤနီၤ. ယမ့ၢ်သးလီပှ့ၤဟံၣ်အသီတဖျၢၣ်ဒၣ်လဲာ်န့ၣ် ယပှ့ၤန့ၢ်လီၤ. အဃိသတးန့ၣ် ယၤန့ၣ် တၢ်ကိၢ်တၢ်ဂီၤတအိၣ်ဘၣ်နီၤ. ဘၣ်ဆၣ်ဒီး အဂ့ၢ်အတၢ်န့ၣ် ယအဲၣ်ဒိးမၤလၢ ယဖိအဂီၢ်နီၤ, ဒီးယဝၤဂီၢ်ပာ်က့ၤ မ့ၢ်ဘၣ်တဲန့ၣ်နီၤ, အဝဲန့ၣ် ပတဲတၢ်လၢ တမ့ၢ်လၢပတအဲၣ်အီၤလၢပသးဟ့အဃိ ပတၢၢ်ကွံာ်လိာ်သးဘၣ်မ့ၢ်ထံၣ်ဧါနီၤ. ဒ်သိးလီၤလၢအဝဲန့ၣ် ပဟံးလိာ်သးခါန့ၣ် ဘၣ်သ့ၣ်သ့ၣ် အဝဲအဲၣ်ယၤဒိၣ်ဝဲဆိကမိၣ်နီၤ, ယၤဒ်တဲတဘၣ် ယတအဲၣ်ဒိးတဲဝဲအံၤဘၣ်. Okay, I feel like her husband so lucky to have her as a sugar mama. အလီၤတံၢ် sugar mama လီၤ, ယတဲနၤ ယကဲ sugar mommy လီၤနီၤ. အဃိန့ၣ် ခါဆူညါ 3 နံၣ်န့ၣ် အဝဲကအိၣ်ဖဲအံၤ rent free နီၤ, ယဟ့ၣ်တၢ်ဘူးတၢ်လဲၤခဲလၢာ်ခဲဆ့နီၤ. အန့ၣ်မးန့ၣ် အမိၣ်သးတဲအါယၤဒ်နီၤ, ယတဲဟ့ၣ်နီၤ, ယလီၤဘှံးညါ ယတဲ ပှၤလီၤဖးဒီးပှၤဝၤန့ၣ် ပှၤမါဟံးမတၤဒ်ဟံးမတၤဒ် တဲ ဟ့ၣ်လီၤနၤခဲလၢာ်လံမးန့ၣ် ဟ့ၣ်လီၤလၢခဲလၢာ်လံမးန့ၣ်နီၤ, အဝဲန့ၣ်နဃ့ဒ်နီၤ, ယတဲ ယကဘၣ်မၤစၢၤလဲၣ်နီၤ. She's rich. Yes, he win lottery အမ့ၢ် ယဝၤန့ၣ် ယမၤညီန့ၢ်အတၢ်ခဲလၢာ်လီၤနီၤ. ယဖိဒၣ်လဲာ်န့ၣ် ဒ်သိးယတဲအီၤမး, ယတဲအီၤလၢ ယဖိမ့ၢ်အဲၣ်ဒိးအိၣ်ဒီးနၤန့ၣ် အိၣ်ဒီးဝဲန့ၣ် ယတဲတၢ်ကတိၤကါန့ၣ်အဃိန့ၣ် တဘၣ်ဆိကမိၣ်လၢ ယတအဲၣ်ယဖိတဂ့ၤ, okay? ယအဲၣ်ယဖိနီၤ, ယသးဘၣ်ဒိလီၤ, ဘၣ်ဆၣ်ဒီး ယသ့ၣ်ညါလၢအဝဲအဲၣ်အဖိက့နီၤ, ယၤအီၤဒ်န့ၣ် ယၤအီၤဒ်န့ၣ် ယဟးထီၣ်က့ၤလီၤသ့နီၤ, ယဖိအိၣ်ဖဲလဲၣ်ဖဲလဲၣ် ယလဲၤသ့ထံၣ်ဧါ. အဃိန့ၣ် အဝဲအဂီၢ်အီၤဒ်န့ၣ် ယသးကညီၤဒိတစဲးထံၣ်ဧါ. အဃိန့ၣ် ယတဲအီၤ မ့ၢ်ကါဒ်န့ၣ် ယ condition အိၣ်နီၤ, ယတဲအီၤလၢ နဖိမ့ၢ်အိၣ်ဒီးနၤန့ၣ် နဘၣ်ပာ်အီၤအပတီၢ်ဒ်သိးယပာ်အီၤလီၤနီၤ. ယမ့ၢ်လဲၤထံၣ်လၢဟံၣ်ပူၤဘၣ်အၢဘၣ်သီဃီပစိၤဒ်န့ၣ် ယကကဲၤသံနကိာ်လီၤ. မ့ၢ်ဧါနီၤ, ဘၣ်မနုၤပဖိန့ၣ် ပအဲၣ်လီၤမ့ၢ်ဧါနီၤ, ပအဲၣ်ဒိးတၢ်အဂ့ၤကတၢၢ်လၢပဖိအဂီၢ်လီၤမ့ၢ်နီၤ. အဃိန့ၣ် တဲနအၢၣ်လီၤယၤမ့ၢ်ဘူၣ်မးန့ၣ် ကၠီယဖိ, နအၢၣ်လီၤယၤမ့ၢ်တဘူၣ်ဘၣ်ဒီး နမၤဒ်ယလဲၤကွၢ်ဒီး ယဖိမ့ၢ်တအိၣ်မူဘၣ်ဒ်သိးအပတီၢ်လၢယပာ်အီၤဘၣ်ဒ်န့ၣ်ဒီး တၢ်န့ၣ် တၢ်ဘၣ်နၤတဘီၣ်ဘၣ်နီၤ. နက့ ယဝၤန့ၣ် အဝဲအဲၣ်အဖိလီၤမ့ၢ်နီၤ, အဝဲအဲၣ်အဖိသပှၢ်လီၤနီၤ, ဒီး အဝဲဒ်တအဲၣ်ဒိးလီၤဖးကဲဆိဘၣ်မ့ၢ်နီၤ, တအဲၣ်ဒိးလီၤဖးကဲဆိဘၣ် နာ်က့ဒၣ် ပအိၣ်ဒ်သိး roommate ကဲဖးယံာ်လံမ့ၢ်နီၤ, ပအိၣ်ဝဲဒၣ် ပမံလီၤဆီအိၣ်လီၤဆီကဲအံၤန့ၣ် အိၣ်လံ 7 နံၣ် 8 နံၣ်လံမ့ၢ်နီၤ, 7 နံၣ် 8 နံၣ်လံအီၤဒီး နဆိကမိၣ်စၢ်ကွၢ်မ့ၢ်နီၤ, ဒီပုၢ်ဝဲၢ် တၢ်လၢ ပကဲပိာ်မုၣ်န့ၣ် ပမ့ၢ် strong ထဲလဲၣ်ထဲလဲၣ်မ့ၢ်နီၤ, အါစ့ၢ်ဘျီန့ၣ် ပှၤတဲယၤလၢ နၤန့ၣ်န strong နီၤ, ပ strong နာ်က့ ပသးဖျၢၣ်န့ၣ် အကဲတၢ်ဖံးတၢ်ညၣ်လီၤမ့ၢ်ဧါနီၤ, တဘျီတခီၣ်န့ၣ် ပလိၣ်ဘၣ်ပှၤလၢကတိစၢၤမၤစၢၤပှၤက့နီၤ, ပတအဲၣ်ဒိးကဲဒီယုၢ်ပှၤလၢ ဘၣ်မၤလၢတၢ်လီၢ်ကိးပူၤဒဲးဘၣ်ထံၣ်ဧါနီၤ, ပအဲၣ်ဒိးလၢ ပမ့ၢ်တဆူၣ်တချ့အဆၢကတီၢ်ဒီးနီၤ ပှၤကမၤစၢၤဂီၤပှၤက့မ့ၢ်ဧါနီၤ, ပမ့ၢ်အိၣ်တဆူၣ်ချ့ဘၣ်ဒီး ပှၤကဖူလၢဖူသူဂီၤပှၤက့နီၤ, တၢ်ခါဒ်နအိၣ်ဃ့သံတဂၤယံာ်တလဲၤ ပဒိၣ်တၢ်ဂ့ၤဂီၤက့ မ့တမ့ၢ်ဧါ. တဲနံၤစဲးသုတၢ်ဒ်နီၤ, okay, ဒ့မုၣ် ယတဆိကမိၣ်နီတဘျီလၢနံၣ်ဖိဃီဖိကဲထီၣ်ဒံးဘၣ်နီၤ. မ့ၢ်ဝဲမ့ၢ်ဝဲနီၤ, အဝဲန့ၣ် ဘၣ်မနုၤဃိလဲၣ် အဝဲန့ၣ် တၢ်လၢ ဟံၣ်ပူၤဃီပူၤန့ၣ် ပှၤတထံၣ်ဘၣ်မ့ၢ်ဧါနီၤ, ညီနုၢ်န့ၣ် ပှၤထံၣ်လီၤလၢတၢ်ချၢဒီး ပှၤမ့ၢ်ထံၣ်လၢလဲၤတပူၤဃီ က့ၤတပူၤဃီဒီး ပှၤဆိကမိၣ်လၢတၢ်ခဲလၢာ်ခဲဆ့ဂ့ၤလီၤမ့ၢ်နီၤ. နာ်က့လၢဟံၣ်ပူၤဃီပူၤန့ၣ် ပတအ့ၣ်လိာ်သးဘၣ်နီၤ. ဒ်သိး တမ့ၢ်လၢဒ်သိး ပအိၣ်မူတဘၣ်လီၢ်ဘၣ်ကျဲကန့ၣ်တအိၣ်ဘၣ်နီၤ. အဝဲလဲၤတၢ်မၤ ကျိၣ်စ့သ့ၣ်သူလၢဖိအီၤ ယၤနာ်က့ဖံမၤပသူလၢပဖိအဂီၢ်နီၤ. ဘၣ်ဃးလၢကျိၣ်စ့မ့ၢ် ဘၣ်ဃးလၢပဒံပဖိမ့ၢ်ဂ့ၤန့ၣ် ပတဲအါလိာ်သးတအိၣ်ဘၣ်နီၤ. ပမ့ၢ်တဲအါလိာ်သးန့ၣ် ကမ့ၢ်ဒၣ်လၢ ဟ့ နဒုးလုၢ်နဖိထံယံာ်တလၢနီၤ တၢ်ခုကဘၣ်အီၤနီၤ. ကန့ၣ်မ့ၢ်သ့ၣ်မ့ၢ်နီၤ ပအဲၣ်ပဖိဒိၣ်တလၢမ့ၢ်ထံၣ်ဧါနီၤ. အဝဲန့ၣ် မ့ၢ်အဃိသတးန့ၣ် ပကတဲဒ်လဲၣ် ပအဲၣ်ပဖိဒိၣ်တလၢဒီး ပတဲအါလိာ်သးလၢပဖိဖီခိၣ်လီၤ. ဘၣ်ဆၣ်ဒီး ပအ့ၣ်လိာ်ဝးလိာ်သးလၢတီၢ်လိာ်ဝ့ၤလိာ်သးလၢ မၤဆါလိာ်သးကန့ၣ်တအိၣ်ဘၣ်နီၤ တအိၣ်ဘၣ်နီၤ. ဘၣ်သ့ၣ်သ့ၣ်ဒီး အဝဲဒီးအသးကဘၣ်ဒိဒိၣ်တစဲးမ့ၢ်နီၤ. ဘၣ်မနုၤဃိလဲၣ် အဝဲအီၤဒီးတအဲၣ်ဒိးလီၤဖးဘၣ် ယတဲဆဲဆဲလီၤ အသးကဘၣ်ဒိဒိၣ်စဲးနာ်က့ ယတဲအီၤမ့ၢ်ဒီး နသးဘၣ်ဒိဒ်မ့ၢ်နာ်က့ ပမ့ၢ်အိၣ်ကဲအီၤတရှဲကဲဘၣ်နထံၣ်ဧါ. ယၤနာ်က့လီၤဂာ်လၢယကဲထိၣ်ဖိတဘ့ၣ်လၢ အိၣ်လၢအဝဲန့ၣ်ဃၣ်ပူၤလီၤနထံၣ်ဧါနီၤ. ယဝၤအိၣ် ယဝၤတအိၣ်ယခီၣ်ထံး ယမံတဂၤ ယဝၤမံတဂၤနီၤ. အဃိန့ၣ် အဝဲယဒၢးခါဖဲ အဝဲဒၢးခါလၢတၢ်ဖီခိၣ်နထံၣ်ဧါနီၤ. အဃိန့ၣ် ပအိၣ်တဂၤ 7 နံၣ် ပအိၣ်ကဲတဂၤ 7 နံၣ် 8 နံၣ်လံမ့ၢ်နီၤ. အဃိသတးန့ၣ် ဆိကမိၣ်မ့ၢ်နီၤ အဝဲန့ၣ် ပလီၤဖးလၢတၢ်မုာ်တၢ်ခုၣ်လီၤနထံၣ်ဧါနီၤ. တမ့ၢ်ဝဲဒၣ်လၢ ပဟံၣ်ဖိဃီဖိဒၣ်ဝဲန့ၣ် တၢ်အ့ၣ်လိာ်ဝးလိာ်ကန့ၣ်တအိၣ်ဘၣ်နထံၣ်ဧါ. ပအဲၣ်ဒိးမၤဂ့ၤကတၢၢ်လၢပဖိအဂီၢ်နီၤ. တၢ်သးဘၣ်ဒိဒုးအိၣ်လီၤမ့ၢ်နီၤ, တၢ်တဲအါလိာ်သးဒုးအိၣ်လီၤမ့ၢ်မ့ၢ်ဧါနီၤ. တၢ်ဘၣ်မနုၤဃိလဲၣ် တၢ်ဆၢတဲာ်ဝဲအံၤတမ့ၢ်တၢ်ဆၢတဲာ်ညီညီဘၣ်မ့ၢ်နီၤ. တၢ်ဂုာ်လိာ်ဝးလိာ်သးဒုးကအိၣ်လီၤမ့ၢ်မ့ၢ်ကယၤဒုး ယကျဲးစၢး အဝဲန့ၣ် ဟ့ၣ်အဂ့ၤကတၢၢ်လီၤမ့ၢ်နီၤ. ဘၣ်မနုၤဃိလဲၣ် ယဖိသ့ၣ် ယတအဲၣ်ဒိးလၢပကဘၣ် ယတဲယဝၤမ့ၢ်နီၤ, ပမ့ၢ်တဲအါလိာ်သးနီၤန့ၣ် ကလၢာ်ဒၣ်ပစ့လီၤ. ပကဘၣ်လဲၤဟ့ၣ်လီၤစံကၠၢသ့ၣ်တဖၣ်, ပဘၣ်လဲၤဟ့ၣ်လီၤပလီၢ်ယဲၢ်အစ့သ့ၣ်တဖၣ်လီၤ မ့ၢ်ဧါနီၤ. ပတဲအါလိာ်သးန့ၣ် ပဘၣ်ဟ့ၣ်အဝဲသ့ၣ်စ့လီၤ. တၢ်ဆၢကတီၢ်မ့ၢ်ယံာ် အဝဲသ့ၣ်ဆးဘၣ်လၢတနၣ်ရံၣ် 3 ပီဘျဲၣ်မ့ၢ်ဧါနီၤ. အဃိသတးန့ၣ် ယသံကွၢ် နသးလီမၤလၢာ်နစ့လၢ နကလဲၤဟ့ၣ်လီၤဝဲဒၣ် လီၢ်ယဲၢ်ဧါ, မ့တမ့ၢ်န့ၣ် နကပာ်ဃာ်စ့သ့ၣ်တဖၣ်န့ၣ်လၢနဖိအဂီၢ်ဧါ, နကဆၢတဲာ်ဒၣ်လၢနကစၢ်ကန့ၣ်လီၤနီၤ. အဃိန့ၣ် ယတဲအီၤကန့ၣ်မ့ၢ်နထံၣ်ဧါ, တလိၣ်လၢပကဘၣ်မၤထီဒီးအ့ၣ်လိာ်သးဘၣ်နီၤ. တလဲလဲန့ၣ် နကလီၤဘှံး ယကလီၤဘှံး နစ့ကလၢာ် ယစ့ကလၢာ်, ဒီးပဖိစ့ၢ်ကီးန့ၣ် သူၣ်ကဘၣ်ဒိသးဘၣ်ဒိလီၤနထံၣ်ဧါနီၤ. အဃိန့ၣ် ပဆၢတဲာ်တၢ်လၢအဂ့ၤကတၢၢ်လီၤမ့ၢ်နီၤ, ယဆိကမိၣ်နီၤ, ဒီးယဆၢမုၢ်လၢ်မ့ၢ်နီၤ, ယတဆၢမုၢ်လၢ်လၢဟံၣ်ဖိဃီဖိကကဲထီၣ်တၢ်လီၤဖးဘၣ်နီၤ. ဘၣ်ဆၣ်ဒီးအရ့ဒိၣ်ဝဲဒၣ်လၢတချုး နဆီဟံၣ်ဆီဃီဒံးဘၣ်န့ၣ်နီၤ, နကဘၣ်ဃုသ့ၣ်ညါဒီးတၢ်သံကွၢ်လၢနကဘၣ်သံကွၢ်သ့ၣ်အိၣ်နီၤ. ဝဲပဟံးဝၤလၢညါန့ၣ် တမ့ၢ်ကန့ၣ်ဘၣ်နီၤ, တဲခံသၢန့ၣ် သးလီဝၤနီၤ, သးလီဝၤအိၣ်တကဲဘၣ်ဒီးဟံးဝၤကန့ၣ်လီၤနီၤ. မ့ၢ်ပဟံးဝၤန့ၣ် ပသံကွၢ်လိာ်သးလၢခါဆူညါန့ၣ် ပကဘၣ်အိၣ်မူဒ်လဲၣ်နီၤ, ပကပာ်ဖျါထီၣ်တၢ်အဲၣ်ဒ်လဲၣ် တၢ်ကန့ၣ်မ့ၢ်န့ၣ် တအိၣ်ဘၣ်အဃိန့ၣ် တုၤမ့ၢ်လၢပဆီဟံၣ်ဆီဃီဝံၤမးန့ၣ် အဝဲတပာ်ဖျါတၢ်အဲၣ် အဝဲတမၤန့ၢ်ယၤကန့ၣ် အဝဲတမၤန့ၢ်ယၤကန့ၣ်န့ၣ် ကဲထီၣ်ဝဲဒၣ်ဒ်သိး အဝဲန့ၣ်တၢ်ဒ့စၢၤန့ၣ်ယံာ်ထီၣ်နီၤ. ပအိၣ်လၢဟံၣ်တဖျၢၣ်ဃီနာ်က့သ့ၣ်န့ၣ် လီၤဂာ်လၢပအိၣ်ဝဲဒၣ်လၢပီၣ်လဲၣ်ဝၣ်ဘးခီတဂၤတခ့လီၤနီၤ. လဲၤတၢ်မၤဟဲက့ၤအိၣ်ဒံးကျိာ် ယၤနာ်က့အိၣ်ဒံးကျိာ်အဃိန့ၣ် ပတဲတၢ်လဲၣ်, မံၤအီၤဒ်န့ၣ်အိၣ်လၢနီၢ်ဒီမါဝၤလီၤနီၤ. မံၤအီၤဒ်န့ၣ်အိၣ်လၢနီၢ်ဒီမါဝၤလီၤ. ဘၣ်ဆၣ်ဒီးအဝဲန့ၣ် တၢ်အဲၣ်အီၤဒ်န့ၣ် ဒ်သိးနီၢ်ဒီမါဝၤတအိၣ်ဘၣ်ထံၣ်ဧါနီၤ. အဃိန့ၣ် သုမ့ၢ်တအဲၣ်ဒိးလၢဟံၣ်ဖိဃီဖိတၢ်လီၤမုၢ်လီၤဖးဘၣ်န့ၣ် လၢတချုးဒ်လၢသုဆီဟံၣ်ဆီဃီန့ၣ် သုကဘၣ်အဝဲန့ၣ်မၤလီၤတံၢ်ဆိမ့ၢ်ဧါနီၤ. ဘၣ်ဆၣ်ဒီးသုမ့ၢ်ဘၣ်လီၤဖးသပှၢ်တၢၢ်အီၤဒ်န့ၣ်နီၤ, တလိၣ်အ့ၣ်လိာ်ဝးလိာ်သးဘၣ်နီၤ. ဘၣ်မနုၤဃိလဲၣ် သုလီၤဖးဒီးသုဝၤသ့, သုလီၤဖးဒီးသုမါသ့, ဘၣ်ဆၣ်ဒီးသုလီၤဖးဒၣ်ဒီးသုဖိန့ၣ်တသ့ဘၣ်မ့ၢ်ဧါနီၤ. အဃိန့ၣ် ပကတဲဒ်လဲၣ်နီၤ, ပမၤဝဲဒၣ်လၢအဂ့ၤကတၢၢ်လီၤမ့ၢ်နီၤ, အစှၤကတၢၢ်န့ၣ် ပမၤလၢအဂ့ၤကတၢၢ်လီၤမ့ၢ်ဧါနီၤ. ပတအ့ၣ်လိာ်ဝးလိာ်သး ပတမၤဘၣ်ဒိဘၣ်ထံးပဒံပဖိသ့ၣ်တဖၣ်ဘၣ်, ပမၤလၢအဂ့ၤကတၢၢ်မ့ၢ်နီၤ. အဃိန့ၣ် ယဆၢမုၢ်လၢ်လၢ အဝဲန့ၣ် ကကဲဝဲဒၣ်တၢ်ကွၢ်လိတမံၤမ့ၢ်နီၤ, လၢနမ့ၢ်ဘၣ်လီၤဖးသပှၢ်တၢၢ်ဒၣ်လဲာ်န့ၣ်နီၤ, တလိၣ်မၤဘၣ်ဒိလိာ်သးဘၣ်, တလိၣ်မၤဆးလိာ်သးဘၣ်နီၤ. ဒ်သိးတနံၤညါအံၤ ယဝၤတဲဒၣ်လၢ သးသံကွၢ်ဝဲဒၣ်သးဖိခွါမ့ၢ်နီၤ, တဲဒၣ်သးသံကွၢ်သးဖိခွါတဲဒၣ် နအဲၣ်နမိၢ်ဒိၣ်မ့ၢ်နပၢ်ဒိၣ်လဲၣ်. ဘျီဒ်န့ၣ် သးဖိခွါတဲဒၣ်လၢသးအဲၣ်ခံဂၤလၢာ်လီၤနီၤ. ယတဲအီၤ နတၢ်သံကွၢ်န့ၣ်ကမၣ်နီၤ, နတၢ်သံကွၢ်န့ၣ်ကမၣ် ဘၣ်မနုၤဃိလဲၣ်နီၤ, တၢ်လၢအဝဲန့ၣ် နနီၢ်နမ့ၢ်ခရံာ်ဖိဧါဒီး မတၤသံကွၢ်ဒီးသံကွၢ်လဲၣ်, ဘၣ်လဲၣ် တၢ်လၢပှၤခရံာ်ဖိန့ၣ် အလီၤဖးတအိၣ်နီတဂၤယၤ, အဝဲန့ၣ် ယတဲအီၤ နသံကွၢ်တၢ်သံကွၢ်န့ၣ်ကမၣ်နီၤ, တၢ်လၢပကဲမိၢ်ပၢ်န့ၣ်နီၤ လ့ၤတက့ၤ ပတဘၣ်သံကွၢ်ဒၣ်ပဖိလၢ နအဲၣ်နမိၢ်ဒိၣ် မ့ၢ်နအဲၣ်နပၢ်ဒိၣ်လဲၣ်ဘၣ်, ပတဘၣ်သံကွၢ်ဘၣ်နီၤ. ဘၣ်မနုၤဃိလဲၣ်နီၤ ကဲဒၣ်ဒ်သိးပ pressure ဖိသၣ်မ့ၢ်ဧါနီၤ, လၢနမဲာ်ညါဒ်အကတဲနၤလၢ ယအဲၣ်ယပၢ်ဒိၣ်လီၤ, ဘၣ်ဆၣ်ဒီးလၢနလီၢ်ခံန့ၣ် အသးဘၣ်ဒိၣ်ခူသူၣ်မ့ၢ်ဧါနီၤ. ဘၣ်မနုၤဃိလဲၣ် အဝဲန့ၣ် ဖိသၣ်န့ၣ် အအဲၣ်အမိၢ်ပၢ်ခံဂၤဒ်သိးသိးလီၤနီၤ. ဒီးနမ့ၢ်လီၤဖးဒၣ်လဲာ်န့ၣ် နတဘၣ်တဲနဖိလၢ နပၢ်န့ၣ်တဂ့ၤဘၣ်ဒ်ဒ်ဘၣ်ဘၣ်နီၤ. နမ့ၢ်တဲဒ်န့ၣ်န့ၣ် နဖိန့ၣ်တပာ်ကဲလၢအပၢ်ဘၣ်. တၢ်လၢဖိန့ၣ် အမ့ၢ်တပာ်ကဲအပၢ်န့ၣ်နီၤ အကပာ်ကဲအမိၢ်လၢကျဲဒ်လဲၣ်မ့ၢ်ဧါနီၤ. အဃိန့ၣ် ယဲယဖိသ့ၣ်န့ၣ်နီၤ ဒ်သိးအကပာ်ကဲအမိၢ်အပၢ်ခံဂၤလၢအဂီၢ်န့ၣ်နီၤ ပရှဲပၠးဝဲသ့ၣ်နီၤ ဒီးပတဲပၠးဝဲသ့ၣ်မ့ၢ်နီၤ တမ့ၢ်လၢမတၤတၢ်ကမၣ်မးဘၣ်, ဘၣ်ဆၣ်ဒီးအါစုဘျီနဆီဟံၣ်ဆီဃီဒီး အဝဲန့ၣ်ကဲထီၣ်သ့လီၤမ့ၢ်နီၤ. ဒ်သိးနသူၣ်နသးမ့ၢ်တအိၣ်လိာ်သးကန့ၣ်ဘၣ်ဒီး ကဲထီၣ်ဝဲဒၣ်သ့လီၤနီၤ. အဃိန့ၣ် ယဖိသ့ၣ်န့ၣ်နၢ်ပၢၢ်နီၤ, နၢ်ပၢၢ်တၢ်ဒိၣ်န့ၢ်ဒံးပှၤတနီၤနီၤဒံးနီၤ လၢအသံကွၢ်ယၤ တၢ်သံကွၢ်လၢတဘၣ်လီၢ်ဘၣ်စးနီၤ. အဃိန့ၣ် ယဝၤတဟ့ၣ် child support ဘၣ်နီၤ, တဟ့ၣ်ဘၣ်စံးတၢ်န့ၣ်နီၤ, တၢ်တမံၤန့ၣ် ယဖိမ့ၢ်အိၣ်ဒီးယၤဒၣ်လဲာ်န့ၣ် ယတဃ့အီၤ child support ဘၣ်နီၤ. ခံမံၤတမံၤန့ၣ်နီၤ အဝဲအတၢ်ဟဲနုာ်စှၤနီၤ, အဃိန့ၣ် ညီနုၢ်န့ၣ် ပှၤလၢအတၢ်ဟဲနုာ်အါတဂၤန့ၣ် ကဘၣ်ဟ့ၣ်ဝဲဒၣ် child support မ့ၢ်နီၤ. ဘၣ်ဆၣ်ဒီးယၤယတဲအီၤမ့ၢ် ယတလိၣ် child support ဘၣ်နီၤ, ယအိၣ်ဖျဲၣ်လီၤယဖိဘူၣ်န့ၣ်နီၤ ယလုၢ်အီၣ်န့ၣ်လီၤနီၤ. အဃိန့ၣ် ဒ်န့ၣ်အသိးတမ့ၢ်လၢယတဲလၢအတဘၣ်မၤစၢၤဘၣ်မ့ၢ်နီၤ, ယနာ်ဝဲဒၣ်လၢတၢ်လၢနကဲမိၢ်ပၢ်န့ၣ် နကစၢ်ဘၣ်သ့ၣ်ညါလီၤ. တလိၣ်လၢ စံၣ်ညီၣ်ကွီၢ်တဂၤလၢနတသ့ၣ်ညါအီၤဘၣ် တဲနၤလၢဟ့ၣ် child support မးနဟ့ၣ်ဘၣ်. အဝဲန့ၣ်ပှၤလၢအတၢ်သူၣ်ဆါသးဖးတအိၣ်ဘၣ်လီၤနီၤ. အဃိန့ၣ် အဝဲသ့ၣ်န့ၣ် ပတၢ်သူၣ်ဆါသးဖးအိၣ်လီၤ. ပဖိပကစၢ်အိၣ်ဖျဲၣ်လီၤ. တလိၣ် child support ဘၣ်, တလိၣ် child support အခီပညီစံးတၢ်န့ၣ် မၤလၢနကစၢ်တၢ်နၢ်ပၢၢ်, okay, မၤလၢနကစၢ်တၢ်နၢ်ပၢၢ်, ယၤစ့ၢ်ကီး ယကမၤလၢကစၢ်တၢ်နၢ်ပၢၢ်ကန့ၣ်လီၤမ့ၢ်နီၤ. Okay, အဃိန့ၣ် ပှၤလၢအဆိကမိၣ်လီၤသးအုးသ့ၣ်တဖၣ်နီၤ အတလီၤသးအုးနီတမံၤဘၣ်, okay, တမ့ၢ်ဝဲဒၣ်လၢပဟံၣ်ဖိဃီဖိဟးဂီၤဘၣ်နီၤ, အိၣ်ဒၣ်လီၤလၢတၢ်ဆီတလဲလီၤ, okay နီၤ. စံးတၢ်န့ၣ် ပဖိသ့ၣ်န့ၣ် ကအိၣ်ဒီးအမိၢ်ပၢ်လီၤနီၤ, ပကဟးလိာ်ကွဲကၠီတပူၤဃီ, ပကသူတၢ်ဆၢကတီၢ်တပူၤဃီသ့ၣ်အိၣ်လီၤနီၤ. ဘၣ်ဆၣ်ဒီးမုၢ်တနံၤ ယမ့ၢ်ထံၣ်ဘၣ်ပှၤလၢ အဖူလၢဖူသူယၤဒီး တလိၣ်သုတဲအါတၢ်နီတဂၤဘၣ်. Yes, he's a very good man နီၤ. အဝဲန့ၣ် ယဝၤန့ၣ် ပှၤညီအဂ့ၤလီၤမ့ၢ်နီၤ, ပှၤညီလၢအဂ့ၤလီၤနီၤ. အလီၤနံၤညါအတဲအကလဲၣ်န့ၣ် သ့ၣ်ညါအတဲလၢ တၢ်တဲဒၣ် မၤတဘၣ်ဘၣ်တဲဒၣ် သးဘၣ်ဒိနာ်က့သ့ၣ်တဲဒၣ်, နမ့ၢ်အဲၣ်ဒိးလီၤဖးဒီးလီၤဖးတဲဝဲဒၣ် တဲဒၣ် နက့သးကအိၣ်ဟံၣ်သးကကွၢ်ဖိမ့ၢ်နီၤ, ဘျီဒ်န့ၣ် အတဲဝဲဒၣ်လၢ မ့ၢ်ခံနံၣ်သၢနံၣ်ဒီး နမ့ၢ်မိၣ်သးဟဲက့ၤဖျီက့ၤသးဒီး ဖျီက့ၤသးတဲ ဟ့ မၤဘၣ် အတ့အလီၤနံၤဧါ, အတဲဒၣ် ဘၣ်သ့ၣ်သ့ၣ်တဲဒၣ် နအိၣ်ယဲၢ်နံၣ်ဃုနံၣ်သ့ၣ်ဒီး နမ့ၢ်မိၣ်သးဖျီက့ၤသးဒီး ဖျီသးဒီး အဆိကမိၣ်ဒၣ်လၢယကစံၣ်လီၤကန့ၣ် မ့ၢ်သ့ၣ်မတၤသ့ၣ်မး ယတဲ ဒီးပစံၣ်လီၤဝဲလၢပဖိအိၣ်ဖဲအံၤ ပအိၣ်ဖဲအံၤဧါနီၤ, အဃိသတးန့ၣ် Yes, I make it easy for him. Some people don't know နီၤ. ဝၤတကပီၤဘျ့သံသိ ခံကပီၤ ဒ်မီၢ်ဒ်မီၢ် နီၢ်လီၤတံၢ်ဖုဒါတသရဲ အ့ၣ်လီၤတအ့ၣ်လၢအမဲ ကစၢၢ်ဒိၣ်ခံဖျၢၣ် ဘျၢၣ်ဘျါ နီၢ်မျဲကၢဃုတၢ်လီၤဖးဒီး မတၤတဲတၢ်ဂၤလဲၣ် မူသးဒီးနီၤ, အဃိန့ၣ် အဝဲန့ၣ် နမ့ၢ်အဲၣ်ဒိးတၢ်လီၤဖး ကွၢ်ဖဲနသးနကမၤ မူဒ့အဖီနီၣ်ဝံၤချံအဂၤဟဲဝံၤ တၢ်အါမံၤ နၤဒီးယၤဒ်ပတၢ်ဟဲဝံၤတလီၤဆီကဲဆိဘၣ် နမ့ၢ်တတဲအါဘၣ်ဒ့မုၢ်နီၤ. Okay နီၤ, အဃိသတးန့ၣ် ပဖိသ့ၣ်အ့စ့လီၤမ့ၢ်နီၤ, ပဖိသ့ၣ်အဝဲန့ၣ် သ့ၣ်ညါတၢ်အိၣ်သးဖးယံာ်လံထံၣ်ဧါနီၤ, ပှၤဃိယဖိလၢအသဒါအဆံးတဂၤမ့ၢ်နီၤ, အဆံးတဂၤဒၣ်လဲာ်န့ၣ် တဘျီဘျီန့ၣ် အတဲယၤမ့ၢ်နီၤ, အတဲယၤတဲယပၢ်တအဲၣ်နၤဘၣ်တဲဒၣ်, အတဲယၤမၤမၤလီၤ, ဘၣ်မနုၤဃိဖိသၣ်န့ၣ် အကွၢ်ဝဲဒၣ်လီၤမ့ၢ် အထံၣ်ဝဲဒၣ်လီၤမ့ၢ်နီၤ, ဒီးဒီပုၢ်ဝဲၢ်လၢ အတဲဝဲဒၣ်လၢ အၢနီၤ အဆိကမိၣ်လၢလီၤသးအုးန့ၣ် ယတဲသု တလီၤသးအုးဘၣ်နီၤ, တလီၤသးအုးဘၣ်န့ၣ် ဘၣ်မနုၤဃိလဲၣ်နီၤ, ပမ့ၢ်အိၣ်တပူၤဃီဒ်န့ၣ် တၢ်အဲၣ်တၢ်ကွံတအိၣ်ဘၣ်တဖျါဘၣ်ဒီး ပဖိသ့ၣ်တဖၣ်ဟံးန့ၢ်ဝဲဒၣ်အဒိကမၣ်, ဆိကမိၣ်ဝဲဒၣ်လၢ အီ နီၢ်ဒီမါဝၤန့ၣ် ကအံၤလီၤ တမ့ၢ်ကအံၤဘၣ်. အဃိန့ၣ် ယရှဲပၠးယဖိမ့ၢ်နီၤ, တၢ်လၢနီၢ်ဒီမါဝၤန့ၣ် တမ့ၢ်ကအံၤဘၣ်နီၤ, နကဘၣ်လဲၤတပူၤဃီ မၤတပူၤဃီနီၤ, ဘၣ်ဆၣ်ဒီး နမ့ၢ်ဘၣ်မၤတဂၤလဲၣ်လဲၣ်န့ၣ်နီၤ တမ့ၢ်လၢနီၢ်ဒီမါဝၤဘၣ်. အဃိသတးန့ၣ်နီၤ မ့ၢ်တုၤဝဲဒၣ်လၢသုစိၤဆၢကတီၢ်န့ၣ်နီၤ တချုးသုဆီဟံၣ်ဆီဃီဘၣ်န့ၣ် မၤလီၤတံၢ်ဃုသ့ၣ်ညါဆိမ့ၢ်နီၤ, ဒ်သိးနသုတမၤကမၣ်ဘၣ်တၢ်ဒ်သိးယၤတဂ့ၤနီၤ, ပဝဲသ့ၣ်န့ၣ် ပကတိၤတၢ်ဒီးပဖိဖျိဖျိဖျါဖျါလီၤမ့ၢ်နီၤ, ဒီးအဝဲသ့ၣ်နၢ်ပၢၢ်ဝဲဒၣ်လီၤနီၤ, နၢ်ပၢၢ်ဝဲဒၣ် ဒီး အတတူၢ်ဘၣ်ဝဲဒၣ်လၢတၢ်လီၤတူာ်လီၤကာ်နီတမံၤဘၣ်နီၤ. ဘၣ်မနုၤဃိလဲၣ်နီၤ, ပအၢၣ်လီၤလၢ ပတဆီတလဲအတၢ်အိၣ်မူနီတမံၤဘၣ်နီၤ. ပအၢၣ်လီၤဝဲဒၣ်ပဖိလၢ ဒ်အသးလီဝဲဒၣ်အသိးန့ၣ် ပမၤနီၤ. တၢ်အိၣ်ဒၣ်တမံၤလၢတၢ်ဆီတလဲလၢ ပစဲဝဲဒၣ်လံၣ်လီၤဖးမ့ၢ်ဧါနီၤ. အိၣ်ဒၣ်ကန့ၣ်တခါလီၤမ့ၢ်နီၤ. အဃိန့ၣ် ပှၤတနီၤနီၤဒ်န့ၣ် ဘၣ်သ့ၣ်သ့ၣ်ကဲ tradition ဒီးတနၢ်ပၢၢ်ဝဲဒၣ်ဘၣ်နီၤ. အဲၣ်ဒိးလၢပအိၣ်ဃုာ်န့ၢ်ဆူၣ်နီၤ. ဒီပုၢ်ဝဲၢ်တၢ်လၢ တၢ်လၢအဝဲန့ၣ်ပျံၤတဘိလၢအတဲာ်လံန့ၣ် နမ့ၢ်က့ၤဆဲးထီၣ်ဒၣ်လဲာ်န့ၣ် အကမီၤကမဲာ်အိၣ်လီၤမ့ၢ်နီၤ မ့ၢ်ဧါနီၤ. ဘၣ်ဆၣ်ဒီး အဂ့ၤကတၢၢ်လၢ ပတအ့ၣ်လိာ်ဝးလိာ်သးဘၣ် ဒီးပတမၤ ဘၣ်ဒိဘၣ်ထံးလိာ်သးဘၣ်နီၤ. လၢတၢ်နၢ်ပၢၢ်လီၤမ့ၢ်နီၤ. တၢ်ခဲအံၤန့ၣ် လၢတၢ်နၢ်ပၢၢ်လီၤနီၤ. အဃိန့ၣ် ယရှဲပၠးဝဲဒၣ်သုနီၤ ခီဖျိလၢ ယပာ်လုၢ်ပာ်ပှ့ၤသုမ့ၢ်နီၤ. ယပာ်လုၢ်ပာ်ပှ့ၤသုနီၤ သုတၢ်ဆိကမိၣ်အိၣ်ဒ်လဲၣ်ဒ်လဲၣ်အီၤဒ်န့ၣ်နီၤ အဝဲန့ၣ် တၢ်တူၢ်ဘၣ်လၢအပူၤလီၢ်တဖျါဘၣ်န့ၣ် ကီဒိၣ်မးလၢပှၤလၢပဃၢၤပကထံၣ်တူၢ်ဘၣ်နီၤ. နဝၤမ့ၢ်က့ၤဖူလၢဖူသူက့ၤနၤတခီလဲၣ် နကက့ၤအဲၣ်က့ၤအီၤဒံးဧါနီၤ. တၢ်ဖူလၢဖူသူမ့ၢ်အိၣ်န့ၣ် ဃိးနံၣ်နီၤ ကအိၣ်လံနီၤ. အဃိသတးန့ၣ် ပှၤကညီဒ်သိးယၤန့ၣ်ယါ ယသးဖျၢၣ်ဝဲအံၤန့ၣ်နီၤ နမၤဝဲန့ၣ် လၢန့ၣ်တဘျီလၢတဘျီတသ့ဘၣ်နီၤ. အဝဲန့ၣ် ယမ့ၢ်တူၢ်ဘၣ်လၢ ယမ့ၢ်တူၢ်ဘၣ်လၢတၢ်လၢ ယကြၢးဒိးန့ၢ်ဘၣ်နီၤ စံးတၢ်န့ၣ်တၢ်အဲၣ်မ့ၢ်နီၤ. ယတဲဒ်န့ၣ်အဃိန့ၣ် ယတအဲၣ်ဒိးလၢသုပာ်ဒ့ၣ်ပာ်ကမၣ် တမ့ၢ်လၢယပာ်ဒ့ၣ်ပာ်ကမၣ်ယဝၤဘၣ်နီၤ. စံးတၢ်န့ၣ် ပှၤကညီတဂၤတဂၤဒၣ်ဝဲ အတၢ်အိၣ်သးတဒ်သိးဘၣ်ဒ်န့ၣ်လီၤနီၤ. အဃိန့ၣ် ဖူလၢဖူသူယၤခါဒ် Karen men are hard to make him understand this positive about after separation. Not all Karen men, but mostly နီၤ. မ့ၢ်အါတက့ၢ် အါတက့ၢ်န့ၣ် ပှၤနီၤန့ၣ် မ့ၢ်လီၤဖးန့ၣ် သးဟ့လိာ်သးနီၤ, သးဟ့လိာ်သးဘျီဒ်န့ၣ် နၤဟံးဖိ ယၤဟံးဖိန့ၣ် တအဲၣ်ဒိးကွၢ်လိာ်သးမဲာ်ဘၣ်နီၤ. မ့ၢ်ဝံၤန့ၣ် သိၣ်န့ၢ်ဖိအခံလၢအတဂ့ၤဘၣ်နီၤ, အဒိ တဲလၢနမိၢ်န့ၣ်တဂ့ၤဘၣ် နပၢ်န့ၣ်တဂ့ၤဘၣ်နီၤ, ဆဲးတိၢ်ဆဲးခွဲးကန့ၣ်နီၤ. ဒီပုၢ်ဝဲၢ်ယတဲသုနီၤ ဘၣ်ဒိဖိသၣ်သးတပှၢ်တၢၢ်လီၤနီၤ. ပဝဲသ့ၣ်န့ၣ် ပနၢ်ပၢၢ်ဒၣ်ပဖိအတၢ်တူၢ်ဘၣ်နီၤ, ပတပာ်ပဖိဒ်သိး ဖိသၣ်လီၤ ပတခဲဘၣ် တမ့ၢ်ဘၣ်. ပတဲအဒီးပဖိလီၤ, ပတဲပၠးဝဲသ့ၣ် ပရှဲပၠးဝဲသ့ၣ် တၢ်အိၣ်သးဘၣ်မနုၤဃိလၢပမၤလံၣ်လီၤဖးလဲၣ် ခါဆူညါတၢ်မၤသးဒ်လဲၣ်န့ၣ် ပရှဲပၠးခဲလၢာ်ခဲဆ့. မ့ၢ်ဝံၤန့ၣ် ပသံကွၢ်တၢ်ဘၣ်သးနီၤ, ပသံကွၢ်တၢ်သးလီ အသးလီမနုၤလဲၣ်, အသးလီထီၣ်ကၠိလၢဖဲအံၤလီၤ, အသးလီအိၣ်လၢဟံၣ်လီၤ, အသးလီထံၣ်အမိၢ်ပၢ်ခံဂၤလၢာ်လီၤန့ၣ် ပမၤလၢပှဲၤန့ၢ်အဝဲသ့ၣ်နီၤ. အဃိသတးန့ၣ် ပတသးဟ့လိာ်သးဘၣ်နီၤ, ပတသးဟ့လိာ်သးဘၣ်, ပတသးဒိၣ်လိာ်သးဘၣ်, ပတဲအါလိာ်သးဒ်ကအိၣ်ဝဲဒၣ်နီၤ. ဘၣ်မနုၤဃိလဲၣ် အါစုအါဘျီန့ၣ် တုၤမ့ၢ်နလီၤဖးလံအီၤန့ၣ် အဝဲနာ်က့ကဆိကမိၣ် ဟ့ၣ် မ့ၢ်အကလဲၤဟံးဝၤလၢသီဧါ, ကစံၣ်ကၠီၤဝံၤတၢ်ခဲလၢာ် မ့ၢ်ဧါနီၤ. ယၤနာ်က့ကဆိကမိၣ် အမါမ့ၢ်အိၣ်လၢသီမး တၢ်လၢပှၤပိာ်မုၣ်န့ၣ် နၢ်န့ၣ်သ့ဘၣ်နီၤ. အဃိသတးန့ၣ် အမါမ့ၢ်အိၣ်လၢသီန့ၣ် ဘၣ်သ့ၣ်သ့ၣ်အမၤစဲးလီၤ မ့ၢ်ဧါ, ဒ်သိးတၢ်ကန့ၣ်ဒုးအိၣ်လီၤမးနီၤ. ဘၣ်ဆၣ်ဒီး လၢခံကတၢၢ်တဝဲန့ၣ်နီၤ ယထံၣ်ဝဲဒၣ်လၢ အဝဲန့ၣ်အသးလီဝဲအဂ့ၤကတၢၢ်လၢအဖိအဂီၢ်, ယၤနာ်က့ ယသးလီအဂ့ၤကတၢၢ်လၢယဖိအဂီၢ်ကန့ၣ်လီၤမးနီၤ. အတက့ၢ်ဖူလဲနၤဘၣ်န့ၣ် နဘၣ်က့ၤလၢအအိၣ်သမး ဟ့ၣ်မၠးသးလ့ တလိၣ်က့ၤတလိၣ်လဲၤဘၣ် နၢ်ဟူအဝံၤလံ. ပှၤလၢအကဖူလဲယၤန့ၣ် ကအိၣ်ဒၣ်ဝဲလီၤဆီဆီ နၢ်ဟူ, ယမ့ၢ်ထံၣ်န့ၣ် ယကပျးန့ၢ်သု okay. ညၣ်အုၣ်တဝ့လီၤလီၤဒုး အီၣ်ယိဝဲသ့ၣ် တမ့ၢ်ဂီၢ်ကန့ၣ်ကဘၣ်နီၤ, တမ့ၢ်ဂီၢ်ညၣ်အုၣ်တဝ့ တၢ်တူၢ်ဘၣ်အဂၤဒုးအိၣ်မးနီၤ. ဘၣ်ဆၣ်ဒီး ပတတဲလၢၤဘၣ်. ဘၣ်မနုၤဃိလဲၣ် ပမ့ၢ်တဲန့ၣ် ကဖျါလီၤဂာ်လၢ ပပဲာ်အၢပဲာ်သီလိာ်သးလၢပှၤမဲာ်ခိၣ်မဲာ်ညါဒီး တမ့ၢ်တၢ်ဂ့ၤဘၣ် မ့ၢ်ဧါနီၤ. အဃိန့ၣ် ပကတဲဒၣ်လီၤလၢ တၢ်သးတလီၤပလိာ်ဘၣ်အဖီခိၣ် ကန့ၣ်လီၤနီၤ. ဘၣ်မနုၤဃိလဲၣ် ယမ့ၢ်တဲလၢ ကန့ၣ်ကန့ၣ်အဃိန့ၣ် တကဲလၢယပဲာ်အၢပဲာ်သီယဝၤယၤ မ့ၢ်ဧါ, ဘျီအဂ့ၤဒံးဧါ တဂ့ၤလၢၤဘၣ် မ့ၢ်ဧါ. ဘၣ်မနုၤဃိလဲၣ် တလဲၤလဲၤအဝဲကကဲယဖိအပၢ်တစိၤသးလီၤ. အဃိန့ၣ် ယဖိအပၢ်တဝဲန့ၣ် အမ့ၢ်ပှၤလၢအဂ့ၤတဂၤ အဃိန့ၣ် ယတ ဘၣ်သ့ၣ်သ့ၣ်လၢပဒီမါဝၤ ပတဲလိာ်သး ပသကိးအကျါဒီး ကအိၣ်ဝဲသ့နီၤ ကန့ၣ် ဘၣ်ဆၣ်ဒီး လၢယကပဲာ်အၢပဲာ်သီလီၤတအိၣ်ဘၣ်. ဘၣ်မနုၤဃိလဲၣ် ပလီၤဖးနာ်က့သ့ၣ် ပကဘၣ်ထွဲလိာ်သးတစိၤသးလီၤ မ့ၢ်ဧါ. ဘၣ်မနုၤဃိလဲၣ် အဝဲကကဲယဖိအပၢ်တစိၤသးလီၤ, ယကကဲယဖိသ့ၣ်အမိၢ်တစိၤသးလီၤနီၤ. အဃိသတးန့ၣ် နလီၤဖးလိာ်သးဒီမါဝၤသ့ၣ် နလီၤဖးဒီးနဖိန့ၣ်တသ့ဘၣ် okay နီၤ. အဃိန့ၣ် ဘၣ်အီၣ်က့ၤလၢဆီညၣ် ဘၣ်အီၣ်က့ၤလၢဆီညၣ်ဘျီ I did not ask for child support, but I only asked him make a call with his kids regularly, but he still didn't care. And sometimes my younger daughter asks why my dad never call and is he my dad? လိာ်သးကညီၤနထံၣ်ဧါနီၤ. အနီၢ်ကီၢ်န့ၣ် ကစၢ်တၢ်နၢ်ပၢၢ်ဘၣ်အိၣ်လီၤမ့ၢ်နီၤ. ပှၤမ့ၢ်တဃ့နၤ child support ဒၣ်လဲာ်န့ၣ် နဘၣ်သ့ၣ်ညါလီၤ. ဘၣ်မနုၤဃိ နလုၢ်ဒိၣ်ထီၣ်ဖိသၣ်တဂၤန့ၣ် လၢကျိၣ်လၢစ့မ့ၢ်ဧါနီၤ, နကတၢၢ်နဖိကၢ်န့ၣ်န့ၣ် တဂ့ၤဘၣ်ထံၣ်ဧါနီၤ. ဒ်န့ၣ်အသိးန့ၣ် ဖိသၣ်န့ၣ် အတူၢ်ဘၣ်တၢ်လီၤနီၤ, အတူၢ်ဘၣ်တၢ်ဒ်သိး နမ့ၢ်အိၣ်လီၤဆီသ့ၣ် အဝဲန့ၣ် နမ့ၢ်တဲဆါ နမါနဝၤသ့ၣ်န့ၣ် ဖိသၣ်န့ၣ် အသးဘၣ်ဒိလီၤ. အဃိန့ၣ် နမ့ၢ်တကိးနဖိသ့ၣ် အသးဘၣ်ဒိလီၤ. ပဝဲသ့ၣ် ဆိကမိၣ်စၢ်ဝဲ ပသးပှၢ်မးန့ၣ်နီၤ, ဆိကမိၣ်စၢ်ဝဲလၢနပာ်အဲၣ်တီတၢ်ခါန့ၣ်, နပာ်အဲၣ်တီတၢ်ခါန့ၣ် နတၢ်အဲၣ်တီမ့ၢ်တကိးနၤ phone န့ၣ် နသးမုာ်ဧါ, တမုာ်ဘၣ်မ့ၢ်ဧါ. မ့ၢ်န့ၣ် နမ့ၢ်တထံၣ်ဘၣ်နတၢ်အဲၣ်တီဘၣ်န့ၣ် နအိၣ်မုာ်ဧါ, နအိၣ်တမုာ်ဘၣ်မ့ၢ်ဧါ. နဆိကမိၣ်စၢ်ဝဲဖိသၣ်တဂၤန့ၣ် နကဲအပၢ် နကဲအမိၢ်, အမ့ၢ်တထံၣ်ဘၣ်နၤဘၣ်န့ၣ် အသးကဘၣ်ဒိဆံးဒိၣ်လဲၣ်မ့ၢ်ဧါနီၤ. အသးဖိဝဲန့ၣ် ဆံးဆံးဖိလီၤနာ်က့ ဘၣ်ဒိသ့နီၤ, အတူၢ်ဘၣ်တၢ်သ့ဒ်သိးပှၤသးပှၢ်လီၤနီၤ. အဃိန့ၣ် ယအဲၣ်ဒိးတဲနီၤ မိၢ်ပၢ်သ့ၣ်တဖၣ်နီၤ, သုမ့ၢ်လီၤဖးဘၣ်ဖုသ့ၣ်န့ၣ်မ့ၢ်နီၤ, လ့ၤတက့ၤတဘၣ်မၤဘၣ်ဒိသုဖိအသးဒ်န့ၣ်တဂ့ၤနီၤ. တၢ်အိၣ်သးဒ်လဲၣ်ဒ်လဲၣ်န့ၣ် လဲၤဃုအဝဲသ့ၣ်, လဲၤဃုထံၣ်အဝဲသ့ၣ်, လဲၤအိၣ်ကိးတဲတၢ်ပာ်ဖျါထီၣ်တၢ်အဲၣ်မ့ၢ်နီၤ. မ့ၢ်ဃိအဝဲကတူၢ်ဘၣ်ဝဲဒၣ်လၢနတအဲၣ်အီၤလၢၤဘၣ်နထံၣ်ဧါနီၤ. အဃိန့ၣ် ယဲယဖိန့ၣ် အတတူၢ်ဘၣ်ဝဲဒၣ်ဒ်န့ၣ်ဘၣ်. ဘၣ်မနုၤဃိလဲၣ်, ပဒီမါဝၤခံဂၤလၢာ်န့ၣ် ပပာ်ဖျါထီၣ်တၢ်အဲၣ်လီၤ. ခံဂၤလၢာ်န့ၣ် ပပာ်ဖျါထီၣ်တၢ်အဲၣ်နီၤ. ဘျီဒ်န့ၣ် ပတတဲပဖိလၢနမိၢ်တဂ့ၤနပၢ်တဂ့ၤန့ၣ် ပတတဲဘၣ်နီၤ, ပတတဲဘၣ်. ဒီးပဖိန့ၣ် အမိၢ်န့ၣ်သးလီဒၣ်န့ၣ် ပမၤလၢပှဲၤန့ၣ်အီၤနီၤ. မ့မ့ၢ်တၢ်လၢအလီၤဆီဒၣ်လဲာ်နီၤ, ယဝၤတဲဒၣ်အၢဒီး နလီၤဖးန့ၣ်န့ၣ် နအိၣ်တပူၤဃီလၢဟံၣ်တဖျၢၣ်ဃီ ပှၤကတဲပှၤယၤ, ဒီးယတဲအီၤမ့ၢ် နပျံၤလၢပှၤကတဲနၤ, နပျံၤလၢပှၤကတဲနၤဧါ, မ့တမ့ၢ်န့ၣ် နကပာ်လုၢ်ပာ်ပှ့ၤလၢနဖိအတၢ်တူၢ်ဘၣ်ဧါနီၤ. ဘၣ်မနုၤဃိလဲၣ်နီၤ, ပှၤလၢအဒိတဘျီတခီၣ်န့ၣ် ပှၤလဲၤဖံးလဲၤမၤလၢဝ့ၢ်ဃါဃၢၤ ပှၤငါအိၣ်သကိးဖးမဲာ်တဖျၢၣ်ဒီဒူၣ်မ့ၢ်ဧါ. Okay, ပှၤလၢအတသ့ၣ်ညါလိာ်သးမးအိၣ်ဟံၣ်တဖျၢၣ်ဃီသ့ဒံးဒီးမ့ၢ်ဧါ. ပဝဲသ့ၣ်န့ၣ် ပသ့ၣ်ညါလိာ်သးလၢအနံၣ်ဒီဆံညါဒီး ပအိၣ်ဟံၣ်တဖျၢၣ်ဃီတသ့ဘၣ်လဲၣ်မ့ၢ်ဧါနီၤ. အဃိန့ၣ် အဝဲန့ၣ်တမ့ၢ်ဝဲဒၣ်ဒ်သိး ယၤန့ၣ် ယပာ်လုၢ်ပာ်ပှ့ၤဝဲဒၣ် ယဖိအတၢ်တူၢ်ဘၣ်ဒိန့ၣ်တၢ်ခဲလၢာ်ဒံး. အဃိသတးန့ၣ် ပှၤကတဲပှၤကလဲၣ်ကလဲၣ်န့ၣ် ကတဲတဝဲနီၤ. ဘၣ်ဆၣ်ဒီး ယဖိမ့ၢ်န့ၢ်ဘၣ်တၢ်အဲၣ်လၢလၢပှဲၤပှဲၤန့ၣ်, ယဖိမ့ၢ်န့ၢ်ဘၣ်တၢ်အဲၣ်လၢလၢပှဲၤပှဲၤန့ၣ် ယသးမံလီၤနီၤ. ယဝၤနာ်က့အဝဲကန့ၣ်လီၤ, သးလီဝဲဒၣ်လၢအဖိကန့ၢ်ဘၣ်တၢ်အဲၣ်လၢလၢပှဲၤပှဲၤလီၤမ့ၢ်ထံၣ်ဧါနီၤ. This is like single but marry. Marry but single နီၤ, single marry, marry single, so confusing နီၤ. နာ်က့တလိၣ်ဘၣ်နီၤ. မုၢ်တနံၤန့ၣ်, မုၢ်တနံၤတဝဲန့ၣ်နီၤ, အဝဲန့ၣ် မ့ၢ်ဘၣ်ဒံး, မ့ၢ်ဘၣ်ဒံးကစၢ်ယွၤအသးဒီး ပကထံၣ်န့ၢ်ပှၤလၢအဖိးဒီးပှၤမး မ့ၢ်ဧါနီၤ. တဲတဘၣ်ဘၣ်, တဲတဘၣ်ဘၣ် အဃိသတးန့ၣ် You look like Donald Trump န့ၣ်, ဒီး Donald Trump အမဲာ်သးဝါဒ်အံၤဟါ, Donald Trump အကဲအပိာ်မုၣ်အမတၤပျုၢ်တဂၤန့ၣ်လဲၣ်. အတဲလၢယလီၤဂာ်လၢ Donald Trump ထံၣ်ယသးလၢပှၤတဂၤအံၤဒ်, နမဲာ်ချံဝဲန့ၣ် နဘၣ်လဲၤဖှဲးလံနၢ်ဟူဧါ, နမဲာ်ချံဝဲန့ၣ် လီၤဂာ်လၢအတမၤတၢ်အါလၢၤဘၣ်နီၤ. အဃိန့ၣ် မ့ၢ်မဲာ်ချံတကျ့ဟီ, ပှၤမဲာ်ချံတကျ့နာ်က့သ့ၣ် ဆိကမိၣ်သုကွၢ်ယၤတလီၤဂာ် Donald Trump ဘၣ်နီၤ. ပှၤတဂၤအံၤန့ၣ် ဘၣ်မ့ၢ်လီၤလၢအဝဲန့ၣ် အမဲာ်ချံန့ၣ် ပတဲတၢ်လဲၣ် တိမ်ဆွဲမ့ၢ်နီၤ, ပှၤမဲာ်ချံဒ်သိး အပိာ်ပှၤတခါမ့ၢ် နကွၢ်တၢ်တရှဲဘၣ် ယဆိကမိၣ်, ယဆိကမိၣ်နကွၢ်တၢ်ရှဲဘၣ် လဲၤပၠးဆိကသံၣ်သရၣ် ယံာ်ယံာ်နမဲာ်ကဘျီးအဂၤအဃိန့ၣ် Okay, အဝဲန့ၣ်မ့ၢ်ဒၣ်ယတၢ်ဟ့ၣ်ခီဟ့ၣ်နီၤလီၤမ့ၢ်နီၤ. ဒီးဒ်သိးယတဲန့ၣ် ပဂ့ၢ်ပကျိၤန့ၣ် ပတအဲၣ်ဒိးတဲလၢ social media ဘၣ် မ့ၢ်ဧါနီၤ. ဘၣ်ဆၣ်ဒီး ပမ့ၢ်တတဲန့ၣ် ပှၤဟးတဲအီၤပဂ့ၢ်အါဒိၣ်န့ၢ်ဒံးအလီၢ်ဒံး, ပှၤဟးတဲကသွံကဖးမ့ၢ်ဧါနီၤ. အဃိသတးန့ၣ် ပတဲရှဲလံအဃိန့ၣ် သုဟးတဲကသွံကဖးအလီၢ်တအိၣ်လၢၤဘၣ်နီၤ. သုမ့ၢ်မိၣ်သးတဲကသွံကဖးဒီး ဟဲလီၤဖဲ ယကဆဲးထူန့ၢ်သုကိာ်ပူၤလၢဆၢတိၢ်ဘိတံၢ် Yeah, I hope so. I hope to find someone there. ဖူလဲဖူသူယၤနီၤ, ဘၣ်မနုၤဃိလဲၣ် ယလိၣ်ဘၣ်တၢ်ဖူလဲဖူသူက့နီၤ. ဒ်တၢ်အဲၣ်အိၣ်သ့အသိးန့ၣ် တၢ်လီၤဖးအိၣ်သ့လီၤ. ဟဲလၢယအိၣ်နမ့ၢ်အဲၣ်န့ၣ် ယကဖူလဲက့ၤနၤ, တညီကန့ၣ်ဘၣ်နီၤ. ယကဖူလဲက့ၤနၤတထံၣ် တဲလိာ်ကွဲနၤလီၤ. နီၢ်ဆံ ယံၤ နကက့ၤဟါလၢမဲရမိၢ်လဲၣ်. အီ ယကက့ၤဟါလၢမဲရမိၢ်ဘၣ်သ့ၣ်လၢဆူညါတနံၤနီၤ. Me too, number one, my kids နီၤ, number one, my kids လီၤနီၤ. နထံၣ်ပာ်အီၤအသီတဂၤလံဧါနီၤ. အသီဒ်ထံၣ်ဒီဒူၣ်လဲၣ်နီၤ, ထံၣ်ဒီဒူၣ်တၢ် ပဒိၣ်တၢ်ဂ့ၤမး, ပဒိၣ်တၢ်ဂ့ၤအီၤန့ၣ် ပှၤစံးဝဲဒီဒူၣ်လီၤမး, တၢ်ခါန့ၣ်ဒုး ပတသမၢဘၣ်မး, ဘၣ်ဆၣ်ဒီးပတဲအဝဲသ့ၣ်မး ခီခီဘၣ်စၢၤ ယတဲလိာ်ကွဲသုလီၤ, တၢ်ခါယတဲနံၤသုလီၤ, okay နီၤ, တမျၢမျါထဲန့ၣ်ဘၣ်နီၤ, okay. သမူသကိးဒ်အိၣ်မး လၢညါခါဒ် အသ့ၣ်ညါပဟ့ၣ်ဖိဃီဖိတၢ်အိၣ်သးဒီး အမိၣ်သးသးလီဘၣ်ဒ်အိၣ် နာ်က့ ပတမၤဘၣ်ယံာ်ယံာ်အီၤန့ၣ် အလီၤဘှံးလီၤတီၤန့ၣ် အစ့ဝံၤတဂၤတဂၤမး နာ်က့ ကမ့ၢ်လၢပတထံၣ်ဒ်ပှၤလၢပသးအိၣ်နီၢ်နီၢ်ဘၣ်မး ထံၣ်ဧါနီၤ. နာ်က့ယမ့ၢ်ထံၣ်ပှၤလၢယသးအိၣ်န့ၣ် သုကသ့ၣ်ညါလီၤနီၤ. ပှၤဝဲန့ၣ်ကဘၣ်မ့ၢ်ပိာ်ခွါလၢ သုကတဲပှၤတဂၤအံၤ ပှၤတဂၤအံၤပျုၢ်လံနီၤ ဝဲန့ၣ် မ့ၢ်ကတဲအလီၤဖးဂ့ၤ ကတဲအဝၤသီတဂၤဂ့ၤ ထံပူၤလီၢ်လံၤ ထံပူၤခုၣ် အတဘျီခီအနၢအုၣ်က့နီၤ ထံလီၢ်လံၤန့ၣ် အဃိသတးန့ၣ် အတခုၣ်လၢာ်လဲၣ်ဘၣ်. နာ်က့ ယမ့ၢ်ထံၣ်ပှၤလၢအသီတဂၤန့ၣ်နီၤ ကဘၣ်မ့ၢ်ပှၤပိာ်ခွါလၢ အဘၣ်ဃုာ်ဒီးယ standards မ့ၢ်နီၤ စံးတၢ်န့ၣ်လၢ အပတီၢ်လၢယစံးလီၤနီၤ. မ့ၢ်အပတီၢ်လၢယစံးမ့တမ့ၢ်ဘၣ်ဒ်န့ၣ်နီၤ တစိၤသးဝဲန့ၣ် ယအိၣ်သံတဂၤသ့ၣ်တခဲနီၤ. ကဘၣ်မ့ၢ်ဝဲဒၣ်အဒိၣ်ပိာ်ခွါ ခီယကတဲဘၣ်သ့ okay သုကနၣ်လံအဃိန့ၣ် ကဘၣ်မ့ၢ်ဝဲဒၣ်ဒိၣ်ပိာ်ခွါန့ၣ် ဘၣ်ဒုၣ်ဘၣ်ဒ့က့နီၤ. ဘၣ်ဒုၣ်ဘၣ်ဒ့က့ အတၢ်အိၣ်ဆူၣ်ချ့ကဘၣ်ဂ့ၤက့နီၤ. အသကဲးပဝးကဘၣ်ဂ့ၤက့နီၤ. ကဘၣ်အိၣ်ဒီးအတၢ်ဖံးတၢ်မၤလီၤတံၢ်လီၤဆဲး အဟံၣ်အဃီကဘၣ်အိၣ်နီၤ. ဘၣ်မနုၤဃိယၤယဟံၣ်ဃီအိၣ် ယတမၤပှၤညီ homeless ဘၣ်နီၤ. အကစၢ်ပတီၢ်ဘၣ်ဒ်သိးယၤလီၤနီၤ. ဒ်န့ၣ် အဟံၣ်ဃီကဘၣ်အိၣ်က့နီၤ. အဒ့ၣ်ဖိမ့ၢ်အိၣ်တလိၣ်ဘၣ်နီၤ. ဘၣ်မနုၤဃိဝဲနာ်က့ပဖိလံနီၤ ပတသးလီဖိအသီလၢၤဘၣ်နီၤ. ပကအဲၣ်ဒၣ်ပဖိခံဂၤအံၤလီၤနီၤ. အဃိန့ၣ် ယတသးလီဖိအသီလၢၤဘၣ်. ယမ့ၢ်မၤလၢအသီနာ်က့ ယတတ့န့ၢ်ပှၤဖိဘၣ် okay. ယတတ့န့ၢ်ပှၤဖိဘၣ်. ဝံၤအဒ်န့ၣ် အဘၣ်ဖူလဲဖူသူယၤဒ်တလိၣ်တဲလၢၤဘၣ်နီၤ. ဘၣ်ဖူလဲဖူသူယၤဒ်သိးဆီဒံၣ်လီၤနီၤ. မ့တမ့ၢ်ကန့ၣ် အပတီၢ်ဘၣ်ဒ် လ့ၤတက့ၤလီၤနီၤ. လ့ၤတက့ၤလီၤ. ဝဲပဖိအိၣ်ခံဂၤနာ်က့သ့ၣ်နီၤ ပတၢ်ပတီၢ်ထီမးနီၤ ပမၤကြီဘၣ်အဃိသတးန့ၣ် ယမ့ၢ်ထံၣ်တဂၤဒ်န့ၣ် ဘၣ်သ့ၣ်ညါဝဲဒၣ်လၢ အဘါလီၤယၤကဲနီၢ်ပၤမုၣ် နယွ့ပသ့တၢ်တဘၢဘၢအံၤဒ် နကဘၣ်အိၣ်လီၤဃီလီၤသဲး ဟ့ ခိးကွၢ်ခိးကွၢ် နကဘူၣ်ဧါ နကဘူၣ်ဒီးယၤ အိၣ်လီၤဃီတန့ၢ်ဘၣ် ပဒိတၢ်ဂ့ၤကဲအံၤ ပအိၣ်လီၤဃီန့ၢ်ဘၣ်နီၤ. ပဒိတၢ်ဂ့ၤက့ ပသးဂ့ၤက့နီၤ ပလီၤအဲၣ်က့ ပတဲနံၤတၢ်သ့က့နီၤ ပတၢ်ကူၣ်ဘၣ်ကူၣ်သ့အီၤဒီး အိၣ်က့မ့ၢ်နီၤ လၢအကြၢးအကီၢ်အပတီၢ်အသိးမ့ၢ်နီၤ ဒီးပဖံးတၢ်မၤတၢ်နာ်က့ဂ့ၤလီၤမ့ၢ်ဧါနီၤ. အဃိန့ၣ် ပှၤညီပိာ်ခွါလၢအက့ၤစီလၢပှဲၤကါန့ၣ်ဒ် ကအိၣ်ဝဲအသးဟီၣ်ခိၣ်ဒီတဘ့ၣ်နီၤ မ့ၢ်တအိၣ်ဘၣ်ဒ်ဝံၤလီၤ. တမ့ၢ်ဘၣ်တမ့ၢ်ဘၣ်တၢ်ခဲန့ၣ် ပကတဲဝဲဒၣ်လၢ ယဟံၣ်ဖိဃီဖိတၢ်လီၤဖးဂ့ၤ ပတတဲလၢယဝၤသီတဂၤဂ့ၢ်ဒံးဘၣ်. I don't think you can find those standards in Karen men. ယဆိကမိၣ်ဆံး Karen men တဂ့ၤသၢနီၤ Karen men လီၤ အဝဲန့ၣ် အ standard ထီအိၣ်ဒီဒူၣ်လီၤနီၤ. ဘၣ်ဆၣ်ဒီး yes, I have my confidence နီၤ. ယတကးကီၢ်သူဘၣ်နီၤ အဝဲန့ၣ် ယတြူာ်ကွံာ်အီၤတဘျုးဂၤလံနီၤ ယတြူာ်ကွံာ်အီၤတဘျုးဂၤလံနီၤ. အဝဲန့ၣ် တဲလၢကပှ့ၤန့ၢ်ယၤဟံၣ် ကပှ့ၤန့ၢ်ယၤကါ ကဟ့ၣ်ယၤဟံၣ်လၢပီၣ်လဲၣ်နံၤတဲ No. A man love my kids and respect them. I be okay. မ့ၢ်မ့ၢ်န့ၣ် ပှၤလၢ ဒီးပှၤမ့ၢ်အဲၣ်အမိၢ်မ့ၢ်ကဲ အဲၣ်အဖိမ့ၢ်တကဲဒီး နဒဲဆံၣ်ဘီအမဲာ်ဘၣ်လံမ့ၢ်ဧါနီၤ. အဃိသတးန့ၣ် အဲၣ်အမိၢ်မ့ၢ်ကဲဒီး အဲၣ်အဖိဘၣ်ကဲ, အဲၣ်အဖိကဲမးတကဲဒံးဘၣ်, ဘၣ်အဲၣ်အဝၤလီၢ်လံၤဘၣ်ကဲမးန့ၣ် ယတူၢ်လိာ် ယဖိခွါအိၣ်ခံဂၤတမ့ၢ်ဘၣ်, မ့ၢ်ဘၣ်တဲန့ၣ် ယၤန့ၣ် ယဖိခွါအိၣ်သၢဂၤနီၤ. အဃိန့ၣ် လၢခံဒီး သုမ့ၢ်ထံၣ်ဝဲဒၣ်လၢ ယဝၤသီ ယဝၤလီၢ်လံၤဟးတပူၤဃီန့ၣ် တဘၣ်ဆိကမိၣ်ကမၣ်တဂ့ၤနီၤ. ကဲဒၣ်ယဖိခွါသၢဂၤတဂၤလီၤနီၤ. အဃိန့ၣ် ယမ့ၢ်ဃုပှၤတဂၤဂၤန့ၣ်ယၤနီၤ, ယမ့ၢ်ထံၣ်ပှၤတဂၤဂၤန့ၣ် အအဲၣ်ယၤ အဒိၣ်ကတၢၢ်အဲၣ်ယၤဘၣ်ကဲ, အဲၣ်ယဖိဘၣ်ကဲ, အဲၣ်ယဝၤလီၢ်လံၤဒၣ်လဲာ်ဘၣ်ကဲဝဲဒၣ် မၤထံၣ်မၤထံၣ် ပှၤပိာ်ခွါကါန့ၣ်မ့ၢ်အိၣ်, ယၤနာ်က့ ယကအဲၣ်တဂၤထံး okay နီၤ, မၤထံၣ်ဒံး မၤထံၣ်ဒံး, ကပျးန့ၢ်သု, ကပျးန့ၢ်သု, ကပျးန့ၢ်သုဒၣ်ဃီနီၤ, ဘၣ်မနုၤဃိလဲၣ်, ယဆိကမိၣ်လၢယဂီၢ်န့ၣ်တကီဘၣ် လၢယဂီၢ်န့ၣ်တကီဘၣ်. Now your ex-husband become your eldest son. အမ့ၢ်မးန့ၣ် ကန့ၣ်လီၤမး, ယဝၤန့ၣ် အလီၤဂာ်ယဖိဖးယံာ်လံ, လၢယဟံၣ်အခီၣ်ထံးလံၤလံၤန့ၣ် အဝဲလီၤဂာ်ယဖိခွါလီၤမး, ယတူၢ်ဘၣ်လၢယဖိခွါလီၤမး, ဘၣ်မနုၤဃိ, နမ့ၢ်တဲအီၤတမံၤန့ၣ် တမံၤလီၤ အဝဲန့ၣ် အဝဲန့ၣ်အလီၤဂာ်ယဖိခွါလီၤ ကးကီၢ်သူဘၣ်နီၤ. အဃိသတးန့ၣ် ပအဲၣ်ဒုးပအဲၣ်လီၤမးနီၤ, ပ အဲၣ်လၢတၢ်အဲၣ်လၢလီၤဆီတကလုာ်မး မ့ၢ်ဧါနီၤ, ယဲဒုးယတပာ်ပိာ်နခံဘၣ်နီၤ. နတဲ ပှၤညီဟဲတဲ divorce ပှၤညီဟဲတဲအလီၤဖးအဂ့ၢ် အမုၢ်ထဲသိးယၤတအိၣ်နီတဂၤဘၣ်နီၤ, မ့ၢ်ဟဲန့ၣ်ဧၢနီၤ ဒဲလိာ်သးမဲာ်အဘၣ်ဆိၣ်လိာ်ထူလိာ်သးနီၤ, မ့ၢ်ယတၢ်န့ၣ် အမုၢ်ကတၢၢ်လီၤမ့ၢ်ဧါနီၤ. လီၤဖးဘၣ် ဘၣ်ဟ့ၣ်ထွဲဘၣ် ပှၤစ့ ပှၤဟံၣ် ပှၤကယဲၢ်တၢ် ပှၤဃ့န့ၣ် ဘၣ်ဟ့ၣ်ထွဲဘၣ်ခဲလၢာ်နီၤ, တမုာ်ယၤနီၤ, ပှၤညီလၢအပဲာ်တီယၤလၢအပူၤကွံာ်ရှဲန့ၣ် အပၢ်တ့ၢ်ယၤရှဲန့ၣ်ယၤ, အပၢ်တ့ၢ်ယၤရှဲန့ၣ် သုရှုံးနီၤ, သုမ့ၢ်န့ၢ်ဘၣ်ယၤလၢညါန့ၣ်ယၤ ယမ့ၢ်လီၤဖးသုဒၣ်လဲာ်န့ၣ် သုန့ၢ်ဘၣ်စ့ဃိးကလးညါ သုဆိကမိၣ်စးဝဲစှၤတစှၤဘၣ်နီၤ. ယတဲနံၤစၢၤသုသးလီၤမးနီၤ, ဘၣ်မနုၤဃိလဲၣ် တဘျီတခီၣ်န့ၣ် လၢတၢ်သးအုးအပူၤန့ၣ် ပကဘၣ်ဃုထံၣ်န့ၢ်ဝဲဒၣ် တၢ်သူၣ်ဖှံသးညီလီၤမးနီၤ, တမ့ၢ်ဝဲဒၣ်လၢ တမ့ၢ်ဝဲဒၣ်လၢပကဲမုၢ်ကဲမလဲညါထဲန့ၣ်ဘၣ်မးနီၤ. ဘၣ်ဆၣ်ဒီးပတဲကါအံၤဒီး တဘၣ်ဆိကမိၣ်လၢ ပတဃုပှၤသီဘၣ်တဂ့ၤနီၤ, ပမ့ၢ်မိၣ်သးဃုဒီး ပကဃုစ့ၢ်ကီးလီၤ. ကဲမ့ၢ်ဆ့ၣ်န့ၣ် ပှၤတဲဒီဒူၣ်လီၤ. အဃိန့ၣ် တဲသုလၢ ပတမၤဘၣ်ဒီး တဘၣ်ဆိကမိၣ်တဂ့ၤနီၤ, ပမ့ၢ်မိၣ်သးမၤန့ၣ် ပမၤလီၤ. တထံၣ်ဘၣ်နီတဂၤဘၣ် ထံၣ်ထဲအဆိ အဆိတၢ်လဲလဲလီၤနီၤ. အဃိသတးန့ၣ် ယတဆိၣ်န့ၢ်သုတၢ်ဘၣ်နီၤ, တၢ်ဆိၣ်တအိၣ်ဝဲနီၤ, အဝဲန့ၣ် ပတဲတီတီလီၤမးနီၤ, အဝဲန့ၣ် ပတဲအါလိာ်သးခံဂၤဒ်အိၣ်မး အိၣ်မး နာ်က့သ့ၣ်လၢအပတီၢ်လၢ သူၣ်ဟ့သးဟ့ကန့ၣ် အပတီၢ်ဒ်တအိၣ်ဘၣ်န့ၣ်ဧါ. အဃိပသးလီတၢ်ဂ့ၤတၢ်လၢပဖိအဂီၢ်မးနီၤ, ယတဲအီၤနၤနာ်က့ နမ့ၢ်သးလီမါသီန့ၣ်ဟံၣ်နီၤ, တဲ တၢ်တဟံၣ်ဘၣ်နီၤ, သးကအိၣ်ခိးဝဲဒၣ်လၢ ယဟဲက့ၤကဒါက့ၤတပျၢ်န့ၣ်နီၤ, အဃိန့ၣ်မ့ၢ်လၢခဲကတဃၣ်တဲတဘၣ်ဘၣ်. နာ်က့ ယဝၤန့ၣ် ပှၤညီမုၢ်နီၢ်လီၤနီၤ, လၢညါန့ၣ် အဖိသၣ်ခွါဂၤန့ၣ် အတဲတီမုၣ်တဂၤမး, အတဲတီမုၣ်ဂၤန့ၣ် ဟံးဝၤအီၤန့ၣ် အဟီၣ်သံယၢၤဂီၤညါနီၤ, တဲဒၣ်သးကအိၣ်ခိးဝဲဒၣ်တုၤလၢအဝၤသံမး မ့ၢ်ဒ်န့ၣ် အတိကိးဒဲယၤမး, အတိကိးဒဲယၤဘၣ်ဒ်န့ၣ် ယတဲအီၤမး, ဟ့ ပိာ်ခွါနါစိၤသံ, ယတဲအီၤဒီး နတဲတီမုၣ်ဒီး ပှၤဝၤအိၣ်ပှၤဖိအိၣ်လံ, နခိးကဒီးလၢပှၤဝၤကသံနပျုၢ်ဧါဘျီဒ်န့ၣ်, အဆိကမိၣ်ဝဲလၢယအဲၣ်အီၤန့ၣ်နီၤ, ဒီးယလဲၤတဲဘၣ်အီၤကန့ၣ်မးနီၤ, ယလဲၤတဲဘၣ်အီၤကန့ၣ် အတဲအ့ တၢ်ပိာ်မုၣ်တပဲာ်ဒ်အဲၣ်ယၤလံနီၤ, ဘျီဒ်န့ၣ် ယတဲဟးဂီၤအကါဘၣ်ဒီး အဝဲဃ့အဲၣ်ယၤမးနီၤ. ဒီးဃ့အဲၣ်ယၤ ယတကးကီဘၣ်လၢခီၣ်ထံးလံၤတဲအီၤလီၤ, လၢခီၣ်ထံးလံၤတဲအီၤလီၤ, ယအဲၣ်နၤ 3 နံၣ်လီၤ, 3 နံၣ်ကလီၤဖးလီၤန့ၣ်, အဝဲတတူၢ်လိာ်ဝဲ, ဆိကမိၣ်ဝဲဒၣ်လၢယတဲလိာ်ကွဲအီၤမးနီၤ, တၢ်ယတဲလိာ်ကွဲဒၣ်ကယဆူၣ်မ့ၢ်နီၤ, အဃိန့ၣ် အဝဲဆိကမိၣ်လၢယတဲလိာ်ကွဲ, ယတတဲလိာ်ကွဲဒၣ်ဘၣ်ယၤန့ၣ်, ယမ့ၢ်တဲနံၤဒၣ်နာ်က့အနီၢ်ကီၢ်လီၤနီၤ. ပိာ်ခွါအိၣ်ပီမၤမ့ၢ်ကဲန့ၣ် မၤဘၣ်အါလီၤနီၤ, မၤတမုာ်ဘၣ်လီၤဘှံးလီၤတီၤကမ့ၢ်နီၤ, ယသကိးမုၣ်တဲယၤလၢ နမၤဒၣ်နကျိၣ်နစ့ဟဲနုာ်အါရၣ်တလိၤနဃုပှၤပိာ်ခွါဘၣ်နီၤ, ယမ့ၢ်ဃုန့ၣ်အိၣ်လၢယကမၤစံန့ၣ်ယခီ, စံန့ၣ်ယီၢ်ဒ့နီၤ, Short clip will pop it out on my feed tomorrow. အမုၢ်နီၢ်ဘၣ်မနုၤနပာ်ထံၣ်အီၤလဲၣ်, အမုၢ်နီၢ်လီၤမး, အမုၢ်နီၢ်နာ်က့သ့ၣ် တၢ်အဲၣ်န့ၣ်အရ့ဒိၣ်မးနီၤ, အဝဲတၢ်အဲၣ်မ့ၢ်တအိၣ်ဘၣ်န့ၣ် ဟံၣ်ပူၤန့ၣ် နမံတဂၤတပူၤအီၤန့ၣ် ယံာ်ယံာ်အီၤန့ၣ် နသူၣ်တဂ့ၤသးတဝါလၢၤဘၣ်. အဝဲန့ၣ် ခီၣ်ထံးဂၤန့ၣ် တသးလီၤဖးဘၣ်မးနီၤ, နာ်က့လၢ တၢ်ကိၢ်ခါန့ၣ် ယတဲပျးသုဒီပုၢ်ဝဲၢ်နီၤ, တဘျီခီပိာ်မုၣ်တၢ်တူၢ်ဘၣ်န့ၣ် ပှၤတနၢ်ပၢၢ်ဘၣ်, ပှၤဆိကမိၣ်လၢလီၤဖးအသးလီဝၤသီထဲန့ၣ် အပတီၢ်လီၤမးနီၤ. တၢ်ကိၢ်ခါဘျီန့ၣ် ဆိးက့ ဆိးက့ဘျီဒ်န့ၣ် ယဆံၣ်ဆါဟဲလီၤလၢအသွံၣ်န့ၣ်ဧါ, ဟၢဖၢဆါညါဂဲၤထၢၣ်တကဲဘၣ်, ပှၤတအိၣ်ယခီၣ်ထံးနီတဂၤဘၣ်နီၤ, ယဟီၣ်ယၤဒီနၤသ့ၣ် ပှၤတအိၣ်ယခီၣ်ထံးနီတဂၤဘၣ်နီၤ. အဃိသတးန့ၣ် အဝဲန့ၣ်တစဲးဖိလီၤနီၤ, ယတတဲလၢၤဘၣ်အဃိသတးန့ၣ် တၢ်တူၢ်ဘၣ်န့ၣ်အိၣ်လီၤမးနီၤ, ဘၣ်ဆၣ်ဒီးပတတဲလၢၤဘၣ်နီၤ. မၠါသးလ့ တဲဝဲဒၣ် နတၢ်န့ၣ်အဲၣ်နၤဘူၣ်ဝဲလဲၣ်, ယၤယမၢနအဲၣ်ယၤ, ယတမၢနအဲၣ်ယၤဘၣ်, နအဲၣ်ယၤတဘူၣ်မ့ၢ် ယၤယကအဲၣ်နၤဟီဧါ, ယသံကွၢ်နၤဟ့ ဖးန့ၢ် ကွၢ် live ဘၣ်ဒီးတဲလၢအအဲၣ်ပှၤတဘူၣ်ဘၣ်, မ့ၢ်တအဲၣ်နၤဒီး ဟ့ ဖးန့ၢ်ဝဲဒၣ်, နတဲဒၣ်န့ၣ်လီၤဂာ်လၢအအဲၣ်နၤလီၤမး, အအဲၣ်ယၤလီၤမး, ယဝၤန့ၣ် အအဲၣ်ယၤလီၤ, ယၤယတအဲၣ်အီၤဘၣ်, ယတအဲၣ်အီၤဘၣ်နာ်က့တမ့ၢ်သးဟ့အီၤဘၣ်, okay, ကဲဒ်သိး ယအဲၣ်အီၤဒ်သိးယဖိခွါတဂၤ ယအဲၣ်အီၤဒ်သိး နတဲနီၣ်ဘၣ်ဆၣ်နမၤဝဲအသီန့ၣ်လီၤ. ဒီးမ့ၢ်မၤဒီးမၤယၤန့ၣ်အသ့, မ့ၢ်ဒိတၢ်ဂ့ၤလီၤဒီး ပှၤကညီအဲၣ်ပှၤကိးဒံတဂၤဂၤယၤမ့ၢ်ဧါနီၤ, ပမ့ၢ်မၤသီဒီးမၤယၤ Okay, ကဲ, တၢ်ဘျုးလီၤနီၤ, တၢ်ဘျုးလၢအဝဲန့ၣ် သုဟဲဒိကနၣ်နီၤ, အဝဲန့ၣ် ယတဲနံၤတဲအ့သုနီၤ, ဘၣ်ဆၣ်ဒီးအဝဲအံၤန့ၣ်မ့ၢ်တၢ်လၢအရ့ဒိၣ်တခါမ့ၢ်နီၤ, လၢယအဲၣ်ဒိးဟ့ၣ်ခီဟ့ၣ်နီၤ, ဘၣ်မနုၤဃိလဲၣ်, တၢ်ယပာ်သုလၢယသကိးလီၤမ့ၢ် မ့ၢ်ဘၣ်တဲန့ၣ်မ့ၢ်နီၤ, ဘၣ်မနုၤဃိ ယနံၤအီၤဒီးသုထံၣ်, ယဟီၣ်ဒီးသုထံၣ်နီၤ, ယဒိတၢ်ဂ့ၤခါအီၤဒီးသုထံၣ်, ယလၢအၢခါအီၤဒီးသုထံၣ်မ့ၢ်ဧါနီၤ, အဃိန့ၣ် သုသ့ၣ်ညါယၤခဲလၢာ်ခဲဆ့မ့ၢ်ဧါနီၤ, အဃိသတးန့ၣ် ယဂ့ၢ်ယကျိၤဒီး အဝဲန့ၣ် တၢ်လၢအမၤသးဒီး ယဟ့ၣ်ခီဟ့ၣ်နီၤသုမ့ၢ်ဧါနီၤ, မ့မ့ၢ်ယမါဂၤ ယမ့ၢ်တဖူလဲအီၤ တသီခံသီ ကလးတၢ်ဆူၣ်ရၣ် ယတူၢ်လိာ်တန့ၢ် ယဘၣ်ဖူလဲအီၤဒီယံာ်မး ဖူလဲမ့ၢ်အါနီၤ, မ့ၢ်ပာ်ဖျါထီၣ်တၢ်အဲၣ်မ့ၢ်အါနီၤ, မ့ၢ်တၢ်လၢပှၤပိာ်မုၣ်န့ၣ် နဘၣ်ပာ်ဖျါထီၣ်တၢ်အဲၣ်နီၤ, တၢ်အဲၣ်စံးတၢ်န့ၣ် တမ့ၢ်ထဲလၢပတဲလၢ 5G ဘၣ်မ့ၢ်နီၤ, နဘၣ်တိစၢၤမၤစၢၤအီၤ မ့ၢ်အလီၤဘှံးလၢတၢ်မၤ မ့ၢ်လဲၤသ့ကဆှီန့ၢ်ကီၢ်အကါဖိဧါ, လဲၤလဲန့ၢ်ကီၢ်အကါသိဧါနီၤ, မ့တမ့ၢ်ဒီးအဝဲန့ၣ် လၢဟံၣ်ပူၤဃီပူၤ မ့ၣ်အူပံၤဖိလီၤဖျၢၣ် မ့ၣ်အူဖျၢၣ်ဖိလီၤပံၤဒီး နမၤထီၣ်န့ၢ်ကီၢ်အတၢ်ကၢန့ၣ်မ့ၢ်သ့ၣ်မး, ဝဲပှၤမၤန့ၢ်ပှၤတအိၣ်ဘၣ် တကးကီၢ်သ့ၣ်ဘၣ်နီၤ, နဝၤန့ၣ်အလီၤဂာ်လၢနဖိခွါဒိၣ် အကဲယဖိခွါဒိၣ်လီၤ ဆံးဖိလံမိၢ်ကနၣ်တဘျဲဒံးဘၣ်ဒီးဖးန့ၢ် ပှၤတဲအီၤဒ်သိး ပှၤအံသၣ်ပိာ်တခံန့ၣ် နကနၣ်တဘျဲဘၣ်နီၤ, တၢ်နတဲလၢနကအဲၣ်ပှၤသၢနံၣ်ဘျီ ပအဲၣ်နၤဘူၣ်ဝဲလဲၣ်အီၤ, ဒီးတၢ်တခါန့ၣ် တၢ်တခါန့ၣ် ပတအဲၣ်အီၤဘၣ်, တၢ်တခါန့ၣ် ပကဟံးအီၤသၢနံၣ်လီၤမး, ဘျီန့ၣ် ပဖိမ့ၢ်အီၤပလီၤဖးလီၤမးထံဧါ, ယမ့ၢ်အဲၣ်ပှၤဒီး ယအဲၣ်တစိၤသးဝဲသၢနီၤ, ခိးကွၢ်သၢ ခိးကွၢ်သၢနီၤ, အဃိန့ၣ် ကဲ ဒီပုၢ်ဝဲၢ် တၢ်အိၣ်မူဝဲအံၤန့ၣ် ဖုၣ်ဖုၣ်ဖိလီၤနီၤ, ပတဘၣ် တၢ်ဆီဟံၣ်ဆီဃီန့ၣ် တမ့ၢ်တၢ်ညီဘၣ်, ဒ်န့ၣ်အသိး တၢ်လီၤဖးစ့ၢ်ကီး တမ့ၢ်တၢ်ညီဘၣ်, ဘၣ်ဆၣ်ဒီး ပကဘၣ်ဃုထၢဝဲဒၣ်တၢ်ဂ့ၤကတၢၢ်လၢ ပဟံၣ်ဖိဃီဖိအဂီၢ်လီၤမးနီၤ, ယၤဒီးပဝၤန့ၣ် ပမ့ၢ်အိၣ်တစိၤသးဒၣ်လဲာ်န့ၣ် တၢ်အဲၣ်တၢ်ကွံတအိၣ်ဘၣ်န့ၣ် ပဖိဆိကမိၣ်ဝဲဒၣ်လၢနီၢ်ဒီမါဝၤန့ၣ် ကအံၤလီၤ. ပတအဲၣ်ဒိးဝဲဒၣ်ပဖိကဲထီၣ်ဒ်န့ၣ်ဘၣ်မးနီၤ. ပအဲၣ်ဒိးပျးန့ၢ်အီၤလၢတၢ်အဲၣ်တၢ်ကွံနီၢ်နီၢ်န့ၣ် တၢ်ကဟုကယာ်လိာ်သးကဘၣ်အိၣ်မးထံဧါ. အဃိန့ၣ် ယဖိသ့ၣ်နာ်က့သ့ၣ်န့ၣ် ယအဲၣ်ဒိးလၢမုၢ်တနံၤအဆီဟံၣ်ဆီဃီလၢအဂၢၢ်အကျၢၤလီၤ. ဘၣ်ဆၣ်ဒီးအဒိ ဟံၣ်ဖိဃီဖိတၢ်အဲၣ်တၢ်ကွံမ့ၢ်တအိၣ်လၢၤဘၣ်န့ၣ် တမ့ၢ်လၢယကမၢန့ၢ်ဆူၣ်ယဖိလၢ ကအိၣ်စူၤသးဝဲဒၣ်ဒ်သိးပှၤထံကဂ့ၤအဂီၢ်န့ၣ် ယတမၢယဖိဘၣ်, okay နီၤ. ဘၣ်မနုၤဃိလဲၣ်, အဝဲန့ၣ် ပလီၤဖးလိာ်သးနာ်က့ တမ့ၢ်ဝဲဒၣ်လၢ ပကဘၣ်အ့ၣ်လိာ်ဝးလိာ်ဒီး ပကဘၣ်မၤဆါလိာ်သးဘၣ်နီၤ. ပမ့ၢ်အိၣ်တပူၤဃီဒၣ်လဲာ်န့ၣ်နီၤ ပမ့ၢ်တအဲၣ်လိာ်သးဘၣ်န့ၣ် ဖိသၣ်ထံၣ်ဝဲန့ၣ် တဂ့ၤစ့ၢ်ကီးဘၣ်ထံဧါနီၤ. Believe me, no, once you find the right one, your heart will change completely. And if they're gone, even a small slice, you will feel like နစုနကိးကကးလီၤ. Okay, I wanna feel like that someday, okay နီၤ. ယအဲၣ်ဒိးတူၢ်ဘၣ်လၢ ယအဲၣ်ညါပှၤတဂၤတုၤလၢယမံတန့ၢ်အီၣ်တဝံၣ်ဘၣ်ဒီး ယဆ့ၣ်နီၤဒီး ဆိကမိၣ်အဂ့ၢ်ဒီး ယနံၤယမဲလံဝဲန့ၣ် ယမိၣ်သး I want to fall in love, okay. ယမိၣ်သးအဲၣ်ညါပှၤတဂၤတုၤလၢအဝဲန့ၣ် ပတဲတၢ်လဲၣ် မ့ၢ်တထံၣ်ဘၣ်မဲာ်သးဖိန့ၣ် အိၣ်တသ့ဘၣ်နီၤ. အနာ်က့အဘၣ်အဲၣ်ယၤနီၤ, ယဆိကမိၣ်အရ့ဒိၣ်လီၤနီၤ. ယမ့ၢ်တထံၣ်အီၤ ယအိၣ်တကဲဘၣ်ခါဒံး ယတတဲအီၤဘၣ်နီၤ. ယဆိကမိၣ်အဘၣ်တဲယၤလၢအမ့ၢ်တထံၣ်ယၤန့ၣ် အကသံကိးလီၤနီၤ. ယၤန့ၣ် ဘၣ်မ့ၢ်လီၤဘၣ်အဲၣ်ယၤလီၤနီၤ. မ့ၢ်ယတၢ်အဲၣ်န့ၣ် ယဘၣ်ခူသူၣ်က့နီၤ, ယဘၣ်ပာ်ခူသူၣ်ကဲးကဲး ဘၣ်မနုၤဃိ ယတမိၣ်သးပာ်ဖျါဘၣ် ယၤန့ၣ် ယမ့ၢ်အဲၣ်ပှၤညီတဂၤန့ၣ် ယပာ်န့ၢ်ပှၤညီ နမၤမ့ၢ်တမူနီၤဘၣ်န့ၣ် ယကဒံလီၤနီၤ, ယၤန့ၣ်ကၢ်န့ၣ်နီၤ, ပှၤပာ်တ့ၢ်ယၤတဘူၣ်ဘၣ်. နီၢ်ဒီမါဝၤန့ၣ် ပကဘၣ်နၢ်ပၢၢ်လိာ်သးလီၤ, ပနၢ်ပၢၢ်လိာ်သးလီၤမး, မ့ၢ်ပနၢ်ပၢၢ်လိာ်သးလီၤ, ပနၢ်ပၢၢ်လိာ်သးလီၤ. တုၤခဲအံၤန့ၣ် ပနၢ်ပၢၢ်လိာ်သးလီၤမး ထံၣ်ဧါ. တဲတဘၣ်ဘၣ်မး ဒ်သိးလၢယဝၤတဲလီၤမ့ၢ်ဧါ, ဘၣ်သ့ၣ်သ့ၣ် တၢ်မ့ၢ်ကၢၢ်သးဒီး ယဃုဝၤသီမ့ၢ်တဘၣ်ဘၣ်ဒီး ယက့ၤဖျီက့ၤသးဒီးအီၤန့ၣ်မ့ၢ်ဧါ. ယမ့ၢ်က့ၤဖျီက့ၤသးဒီးအီၤဒီး ပကဖဲးသုကိးဂၤဒဲးမး မ့ၢ်ဧါ. တမ့ၢ်တၢ်လိာ်ကွဲကန့ၣ်ဘၣ်မးနီၤ. တၢ်ခဲအံၤဒ် serious လီၤမးနီၤ. နာ်က့ယတဲယဖိမး, ယတဲယဖိန့ၣ် တၢ်ခဲလၢာ်ယတၢ်ကမၣ်မး, ယတဲအီၤ နပၢ်န့ၣ် အတၢ်ကမၣ်တအိၣ်ဘၣ်နီၤ, အဝဲလၢအခီၣ်ထံးလံၤန့ၣ် အဃုထၢယၤဒီးအအဲၣ်ယၤလီၤ. ဘၣ်ဆၣ်ဒီးယၤန့ၣ် လၢအခီၣ်ထံးခါန့ၣ် ယတဃိထံသ့ၣ်ညါတၢ်ဘၣ်နီၤ, ယတပာ်အဲၣ်တီနပၢ်ဘၣ်, ယတသ့ၣ်ညါအဂ့ၢ်ဘၣ်နီၤ. တၢ်ခံသၢန့ၣ် ယဟံးအီၤဒီးယတ့ဖိဒီးသုဟဲလီၤလီၤနီၤ. အဃိန့ၣ် ယတဲယဖိကန့ၣ်မး ထံၣ်ဧါ, ယဖိန့ၣ်နၢ်ပၢၢ်ဝဲဒၣ်လီၤနီၤ. ယဖိခွါသ့ၣ်နာ်က့အတဲ အတဲ မိၢ်နဘၣ်ဃုပှၤလၢအအဲၣ်နၤကဟုကယာ်နၤက့နီၤ. ယဖိသ့ၣ်န့ၣ် အတၢ်နၢ်ပၢၢ်အိၣ်လီၤမး ထံၣ်ဧါ, အသ့ၣ်ညါဝဲဒၣ်လီၤ. အဃိန့ၣ် တမ့ၢ်ဝဲဒၣ်မူခိၣ်ဟီၣ်ခိၣ်ကတၢၢ်ဘၣ်နီၤ. ပဖိသ့ၣ်ကန့ၢ်ဘၣ်တၢ်အဲၣ်လၢလၢပှဲၤပှဲၤလီၤ. အဝဲန့ၣ် တၢ်ဘၣ်ဒိဘၣ်ထံးတအိၣ်နီတပၤဘၣ်. တလဲလဲန့ၣ် ယဝၤမ့ၢ်လီၤဖးယၤန့ၣ် ကန့ၢ်ဟံၣ်ဧါ ကန့ၢ်စ့ဃီကလာ် နဆိကမိၣ်ကလဲၣ် ဆှၢဧါ တဆှၢဘၣ် မ့ၢ်ဧါ, တဆှၢဘၣ်. မတၤလၢအမါပာ်တ့ၢ်အီၤဟ့ၣ်လီၤစ့ဃီကလာ်လဲၣ် အိၣ်နီတဂၤဘၣ် မ့ၢ်ဧါ. For almost a month and now and I can't sleep or eat properly. တူၢ်ဘၣ်ကီပှၤတၢ်အဲၣ်လၢအမုာ်တဘျီအံၤလီၤဒီး ပဘၣ်အီၣ်လီၤဖးခါခဲအံၤ. နဝၤန့ၣ်အဖုပှၢ်ဟီ, ဒီးပဝၤဒီးအဖုပှၢ်ဝဲသ့ၣ် အတဖုပှၢ်ကလီၤ ပဟံၣ်လိာ်သးဒီး ပကဲထီၣ်အမုၢ်ပှၢ်ဝဲကဲထီၣ်ဖုပှၢ်န့ၣ်နီၤ. ပဝဲဆိုတာ ဖြစ်သလို မဖြစ်သလိုပဲ စိတ်အားမငယ်နဲ့ ညီမ, စိတ်အားမငယ်ဘူးနော်, စိတ်အားတငယ်နီတဘျီဘၣ်နီၤ. လၢယဟံၣ်ဝၤခီၣ်ထံးခါန့ၣ် အတဲဒၣ်နီၤ, ပှၤတဲအီၤမ့ၢ်အလဲၤတၢ်မၤဝဲတဲဒီး နဟံၣ်ပှၢ်တဂၤအံၤဒီး အခိၣ်တအိၣ်အခံတအိၣ် အဘံၣ်တၢ်ပျၢ်လီၤဂာ်လၢပှၤဖိသၣ်နီၤ. ယဝၤတဲဒၣ်နီၤ, ပှၤတဂၤန့ၣ် အနီၢ်ဆံးနာ်က့အသးတဆံးဘၣ်နီၤ တဲဝဲဒၣ်. Okay, လၢခံန့ၣ် သုဘၣ်ကိးလၢယဖိအပၢ်လီၤ, okay? ယဖိအပၢ်, okay? သုကိးလၢယဖိအပၢ်, သုကိးလၢ Andrew ပၢ်သ့, သုမ့ၢ်ထံၣ်ယဟါတပူၤဃီဒီး ကိးလၢယဖိအပၢ်, okay? သုမ့ၢ်ထံၣ်ဖိသၣ်ခွါအသီမးန့ၣ် သုကိးဝဲဒၣ်လၢယတၢ်အဲၣ်သးဘိ, okay? မ့ၢ်ယၤဒုးယမါမၢယၤကဘၣ်တဲ I love you ကိးနံၤဒဲးလီၤဒီး I love you ကန့ၣ်ဧါ. ပှၤအိၣ်လၢန့ၣ်တဂၤ မိၣ်သးဟဲတဲဆဲးခွဲးဒၣ်နီၤ, အတဲတဘၣ်န့ၣ် အ delete ကဒါက့ၤဝဲဒၣ်လံ မၤသ့ၣ်ညါဘၣ် ပှၤကိးယၤလၢ Donald Trump ကဂၤန့ၣ်နီၤ. ကဲ ဒီပုၢ်ဝဲၢ်, ပတဲပျါဆၢသုလၢသုကနၣ်ညီအဂီၢ်လီၤမ့ၢ်ဧါနီၤ, ပမ့ၢ်တဲလၢအဖျိးထီၣ်ပျၢ်ထီၣ်ဆိၣ်လိာ်ထုလိာ်သးဒီး တမ့ၢ်တၢ်ဂ့ၤက့ဘၣ်မ့ၢ်ဧါ. ဒီးတမ့ၢ်တၢ်ဂ့ၤလၢယဂီၢ်ဘၣ်, တမ့ၢ်တၢ်ဂ့ၤလၢပှၤနီတဂၤအဂီၢ်ဘၣ်, တမ့ၢ်တၢ်ဂ့ၤလၢပှၤဒိကနၣ်တၢ်အဂီၢ်ဘၣ်, တမ့ၢ်တၢ်ဂ့ၤလၢယဖိအဂီၢ်စ့ၢ်ကီးဘၣ်နီၤ. အဃိန့ၣ် အဝဲန့ၣ်မ့ၢ်ဒၣ်တၢ်အိၣ်သးခဲအံၤနီၤ, ယဘၣ်သးထံၣ်ဘၣ်နဝၤတဲတၢ်စ့ၢ်နီၤ. ယဖိခွါ နမ့ၢ်တဲအါဒ်အလီၤဂာ်လၢပှၤဖိသၣ်လီၤ. Okay, ယမ့ၢ်တဲဒီနၤန့ၣ် သုကနၣ်ကဲဒီနၤသုတကျါအံၤနီၤ, ယမ့ၢ်တဲတၢ်ကစီၣ်န့ၣ်ယၤနီၤ, သုဟဲထီၣ်ခံဂၤတကုာ်လၢ်လီၤ. ယမ့ၢ်တဲဒၣ်ကအံၤန့ၣ်နီၤ, တၢ်တခါအံၤမးတမ့ၢ်တၢ်နါစိၤဘၣ်, တၢ်ခါအံၤဒ်အမုာ်နီၢ်လီၤမ့ၢ်နီၤ, နာ်က့ drama တစဲးမ့ၢ်ဧါနီၤ. ပှၤသုမ့ၢ်နၢ်ဟူ drama န့ၣ် သုဟဲဒိကနၣ်အါမး ယတနၢ်ပၢၢ်ဘၣ်သုကျါအံၤန့ၣ်. Does anyone believe မူမူ David Torimo ယတဲရၣ်နီၢ်ကီၢ်လီၤ, တၢ်ခါအံၤနမ့ၢ်တဲလိာ်ကွဲဘၣ်နီၤ. သုတနာ်လၢယၤဘၣ်, သုတနာ်လၢယၤဘၣ်, သုမ့ၢ်ထံၣ်ယဝၤသီဘၣ် သုကနာ်ယၤဟီ. တၢ်အံၤဒီး Me, I don't believe her because she joked too many times နီၤ. တၢ်ခဲအံၤအနီၢ်ကီၢ်လီၤ, တၢ်ခဲအံၤတကးကီၢ်ဘၣ်, တၢ်ခဲအံၤအနီၢ်ကီၢ်လီၤမ့ၢ်, အနီၢ်ကီၢ်လီၤနီၤ. အဝဲန့ၣ် ယလီၤယတီထီၣ်န့ၣ် အဝဲန့ၣ်လံလီၤဖးဝံၤလံမ့ၢ်နီၤ. အိၣ်ဒၣ်လီၤလၢ ပကဘၣ်ဆၢတဲာ်ဝဲဒၣ် မတၤကဟံးမနုၤလဲၣ်နီၤ. ယဝၤကဟံးဝဲဒၣ်ဟံၣ်ဒီးထွံၣ်ခံဒုဧါနီၤ. အမၢယဟ့ၣ်လီၤကွံာ်ပှၤညီထွံၣ်ခံဒု okay နီၤ. အဃိန့ၣ် တဲဒၣ်သးကွၢ်ထွံၣ်ခံဒုတကဲဘၣ်နီၤ, တဲဒၣ်သးကကွၢ်လီၤသးဖိခွါခံဂၤလီၤဒီး လၢညါခါန့ၣ် အဖိသးလီထွံၣ်မ့ၢ်နီၤ. နာ်က့ ယမ့ၢ်ဟ့ၣ်လီၤကွံာ်ပှၤညီလၢထွံၣ်ဒီး Andrew အသးကဘၣ်ဒိသပှၢ်တၢၢ်လီၤနီၤ. Andrew န့ၣ် အအဲၣ်အထွံၣ်နီၤ, အထွံၣ်အ့ၣ်ဝံၤအခီၣ်ဖံး Nike အခီၣ်ဖံးအပှ့ၤဒိၣ်အပၢ်ပှ့ၤန့ၢ်အီၤအိၣ်သၢပီၢ်လွံၢ်ပီၢ်န့ၣ် အထွံၣ်အ့ၣ်အီၣ်ကွံာ်အတၢ်ကၠီနာ်က့ ယတဲယကဖီအီၣ်ကွံာ်နထွံၣ်ဧါ တအဲၣ်ဝဲဒၣ်ဘၣ်နီၤ. အဃိန့ၣ် ယမ့ၢ်ဟ့ၣ်လီၤကွံာ်အထွံၣ်ဒီး Andrew ကသးဘၣ်ဒိနီၤ. နတၢ်န့ၣ် သၢနံၣ်တဂၤဟံၣ်တဖျၢၣ် သၢနံၣ်တဂၤဟံၣ်တဖျၢၣ်ဒီး အ့ၣ်ကဘၣ်လီၤလဲၣ်. သၢနံၣ်တဖျၢၣ်ဟံၣ်တဂၤဝဲလဲၣ်န့ၣ်ဒီး တၢ်ခဲအံၤဒီး ပဟ့ၣ်ပဝၤဒီး ဘၣ်မနုၤဃိ အဝဲမၤတၢ်ဆူၣ်ဂီၢ်က့ၤမး, အမၤတၢ်ဆူၣ်က့ၤဒီး လၢညါပပှ့ၤဟံၣ်ဒီးအဝဲတဖျၢၣ်န့ၣ် အဝဲမၤတၢ်ဒီးလီၤဝဲဖးအါညါမး မ့ၢ်ဧါနီၤ. မ့ၢ်ပမ့ၢ်မၤလၢခံဆၢဒီး ဟ့ၣ်အီၤနီတမံၤဘၣ်နီၤ, အဘၣ်ဟ့ၣ်ယၤလဲၤလဲၤလီၤ, မ့ၢ်တဟ့ၣ်ယၤယမၤဃုာ်ကဲဘၣ်နီၤ. ယတဲနၤမုၢ်ကဒ့မ့ၢ်ဧါ, အတၢ်ဖံးတၢ်မၤဘၣ်ဂ့ၤ, အကျိၣ်စ့ဟဲနုာ်ဘၣ်ဂ့ၤ, အဟံၣ်ဘၣ်အိၣ်, အကါဘၣ်အိၣ်, အတၢ်ကူၣ်ဘၣ်ဖုးသ့ဘၣ်အိၣ်, အဒိၣ်တၢ်ဘၣ်ဂ့ၤနီၤ, အဒိၣ်အါန့ၣ် ဘၣ်ဖူလဲယၤကဲဆီဒံၣ်နီၤ. ယတတဲလိာ်ကွဲတၢ်ဘၣ်နီၤ, တၢ်ခဲအံၤအနီၢ်ကီၢ်လီၤ, တၢ်ခဲအံၤအနီၢ်ကီၢ်လီၤနီၤ. ယတဲဒၣ်န့ၣ် အနီၢ်ကီၢ်ခဲလၢာ်လီၤ, အတနီၢ်ကီၢ်ဘၣ်န့ၣ် တအိၣ်နီတမံၤဘၣ်နီၤ. Okay, အဃိန့ၣ် သုရှဲသ့နီၤ, ဘၣ်မနုၤဃိလဲၣ်, ပှၤမ့ၢ်သ့ၣ်ညါဒီး လၢခံပှၤတတဲလၢယဂ့ၢ်ဘၣ်မ့ၢ်ထံၣ်ဧါ, ဘၣ်သ့ၣ်သ့ၣ် ခါဆူညါ 6 လါ 7 လါ သုကထံၣ်ယဟါဒီး ဖိသၣ်ခွါဒိၣ်တၢ်ဂ့ၤမ့ၢ်ဧါနီၤ, ဒီးသုကဆိကမိၣ်လၢယအဲၣ်ဘၢယဝၤနီၤ, ဘၣ်ဆၣ်ဒီးပလီၤဖးလံမ့ၢ်ဧါနီၤ, အဃိသတးန့ၣ် ယတဲဆိဘၣ်သုမ့ၢ်မ့ၢ်ဧါ, ဘၣ်မနုၤဃိ ပကဲပှၤကညီန့ၣ် ပဘၣ်ထံၣ်ကၠိတၢ်မ့ၢ်နီၤ, ဒီးဒ်သိးယတဲလီၤမ့ၢ်နီၤ, ပဒိၣ်တၢ်ဂ့ၤဒိၣ်တၢ်ဝါကၢအံၤဒီး ပှၤလၢအစဲးပှၤဒီးကအိၣ်လီၤမ့ၢ်ထံၣ်ဧါနီၤ, အဃိန့ၣ် ခါဆူညါဒီး ပမ့ၢ်ဟးဘၣ်ဖုးဒီး ဖိသၣ်ခွါဒိၣ်တၢ်ဂ့ၤ ဖုပှၢ်မး ဖုပှၢ်ဒိၣ်တၢ်ဂ့ၤ အပိာ်ခွါဒိၣ်တၢ်ဂ့ၤဒီး တလိၣ်သုဆိကမိၣ်ကမၣ်လၢၤဘၣ်မး မ့ၢ်ဧါနီၤ. ဟဲ ဘၣ်ရှဲပၠးသ့ၣ်ခးဘှံး မၤတပ့ၢ်လၢၤဘၣ်. ကမံအီၤလၢန့ၣ်. Okay. Now where do you buy your PJ? I want one set. PJ တခါအံၤန့ၣ် ယပှ့ၤလၢအဝဲန့ၣ် Amazon လီၤ ယကဆှၢန့ၢ်နၤနီၤ. အဝဲန့ၣ်အပှ့ၤဘၣ်လီၤ အနာ်က့အ silk တခါအံၤတဂ့ၤကဲဆိဘၣ်နီၤ. ယကပှ့ၤညါတဘ့ၣ်လၢခံပီၢ်သၢပီၢ်ဆၢန့ၣ် ယဆိကမိၣ်ကဂ့ၤဒိၣ်ကဲ တခါအံၤန့ၣ် နစုတဘျီန့ၣ် အအဲၣ်ဒိးနွံသးစၢၤမးနီၤ နာ်က့အဂ့ၤလီၤနထံၣ်ဧါနီၤ အ light ဒီးယၤနထံၣ်ဧါနီၤ အ look cute နီၤ. Me, I sell my house. I try to give my ex-husband money, but he doesn't want money. He's a nice guy. အဂ့ၢ်မးန့ၣ်. Okay. အီ တၢ်ဘှံးညါ ဘၣ်တဲပၠးသုနီၢ်ကစၢ်ဂ့ၢ်ကျိၤထံၣ်ဒီးလီၤဘှံးညါနီၤ သုကျါအံၤ. ဘၣ်ရှဲပၠးညါသုနီၢ်ကစၢ်ဂ့ၢ်ကျိၤထံၣ်နီၤ. ဝၤမ့ၢ်အိၣ်သီတဂၤ ဘၣ်ဟဲရှဲပၠးဂၤဒီးသုလီၤ ယဆိကမိၣ်ဟါ ယတၢ်အိၣ်မူဝဲအံၤလီၤဂာ်လၢယဘၣ်ဒ့ၣ်ဘၣ်ကမၣ်သုအီၤဒီး ယမ့ၢ်တရှဲဘၣ်န့ၣ် ပှၤကဟးတဲအီၤယဂ့ၢ်နီၤ. ခဲအံၤယဝၤအိၣ်ဖဲလဲၣ်, ယဝၤအိၣ်ဟံၣ်ဖီခိၣ်န့ၣ် ဘၣ်သ့ၣ်သ့ၣ်အကွၢ် live နီၤဆိ အမံလၢအကစၢ်အလီၢ်န့ၣ်, ယမၤန့ၢ်အလီၢ်မူနီၤလီၤနီၤ, ယပှ့ၤန့ၢ်ယဖိခွါလီၤမံ ယလုၢ်နုာ်နၤန့ၣ် ယမၤန့ၢ်အီၤခဲလၢာ်လီၤနီၤ. ကီးလါပတြၢၤလီၤအညၣ်အုးလဲၣ်လဲၣ်လီၤ အမ့ၢ်ဝဲသၢနီၤ, ကီးလါတဂ့ၤဒ်ပတြၢၤလီၤအညၣ်အုးသပှၢ်လီၤနီၤ, နာ်က့ယကဲ Spanish နီၤ, ယမ့ၢ်ဟါန့ၣ်ပှၤကိးယၤလၢ Spanish နီၤ. Okay, ယဝၤအိၣ်လၢဟံၣ်လၢဃီလီၤအမံလီၤနီၤ. Okay, thanks. I like the silk. You have to hand wash. I know နီၤ. နာ်က့အဂ့ၤမးနီၤ, အလီၤအဲၣ်သပှၢ်လီၤနီၤ, အဝဲယဲ တၢ်လၢတၢ်ကံးညာ်န့ၣ် နဘၣ်ဟံးဝဲဒၣ်လၢအ light ဒီးနညၣ်မး, ဒ်သိးနကွၢ်စးဆ့ကၤတဘ့ၣ် ယကၤ ယမဲာ်သးဖျါကပီၤမး နထံၣ်ဧါနီၤ, မဲာ်သးဖျါကပီၤမး, okay. ဟဲ ယဲယမ့ၢ်ချုးယကွၢ်နတၢ်ကစီၣ်ထီဘိလီၤ, နဒုးသ့ၣ်ညါပှၤလၢ နတၢ်သးအုးအကစီၣ်တၢ်တူၢ်ဘၣ်အံၤ ယသးအုးစ့ၢ်ကီးလီၤ. နတဲလၢတၢ်သးအုးလဲၤအီၤ အကစၢ်နံၤခါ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  ပှၤညီသးအုးလဲၤလူၤလၢ အကစၢ်နံၤလဲၤလူၤ. Okay. All right, everybody. Soon I be divorced and I be single. Okay. နာ်က့သ့ၣ် ယဟံၣ်ဖိဃီဖိအဂီၢ်န့ၣ် တၢ်ခဲလၢာ်ဘၣ်လီၤဘၣ်စးလီၤ. တလိၣ်သုဘၣ်ယိၣ်ဘၣ်, တလိၣ်သုသးအုးနီတမံၤဘၣ်, okay? ယတဲပၠးသုဝံၤလံ. ယဖိ ယဒံယဖိတသးအုးတဟီၣ်တယၢၤ တၢ်မနုၤမးတအိၣ်ဘၣ်, တၢ်အ့ၣ်လိာ်ဝးလိာ်ဒၣ်လဲာ်တအိၣ်ဘၣ်, okay? အဃိန့ၣ် တလိၣ်သုသးအုးဘၣ်. မ့ၢ်သ့န့ၣ် ပှၤလၢအလီၤဖးသ့ၣ်တဖၣ် သုလီၤဖးဒ်သိးယၤမ့ၢ်သ့န့ၣ် ကဂ့ၤ. ဘၣ်ဆၣ်ဒီးယတဆၢလၢပှၤကလီၤဖးနီတဂၤဘၣ်. သုမ့ၢ်အဲၣ်လိာ်သးန့ၣ် အဲၣ်လိာ်သးတုၤကတၢၢ်, okay? ဟၢဖၢလီၤဘဲလံနီၤ, အဃိန့ၣ် ကဲ နၤလၢအဂ့ၤကိးဂၤဒဲးနီၤ, ပထံၣ်လိာ်သးလၢခဲမုၢ်ဆ့ၣ်နီၤ, ခဲမုၢ်ဆ့ၣ်ဘၣ်သ့ၣ်သ့ၣ် တဲပၠးသုယဝၤသီတဂၤဂ့ၢ်ညီတဲတဘၣ်ဘၣ်. Okay နီၤ, တၢ်ဘျုးကိးဒံနီၢ်ဂၤဒဲးလီၤနီၤ, အဝဲန့ၣ် ယပာ်လုၢ်ပာ်ပှ့ၤသုဒီး ယတဲပၠးသုလီၤမးနီၤ, okay? သုဒီးတမ့ၢ်တဂၤခံဂၤဘၣ်နီၤ, လၢပှၤလၢအကယၤလၢအကထိညါနီၤ, ဖးန့ၢ်. Good night everyone, good night. က good night ဆိဝဲဒုးနီၤ, okay. Good night. အမ့ၢ်ကွၢ်န live အဆိကမိၣ်မ့ၢ်ယမါတဂၤအံၤ အခိၣ်နူာ်တဂ့ၤဘၣ်ဟီ, တနံၤအံၤနအီၣ်ကမၣ်ထီၣ်. ယတဲလိာ်သးဝံၤလံ, ပတဲလိာ်သးဝံၤလံနီၤ. ပဝဲသ့ၣ်န့ၣ် we are so cool နီၤ, we are so cool နီၤ, ပတအ့ၣ်လိာ်ဝးလိာ်သး, ပတဒဲလိာ်သးမဲာ်ဒ်သိးပှၤညီလီၤဖးဘၣ်. ပလီၤဖးန့ၣ် ပတဲလိာ်သးဝံၤန့ၣ် အဝဲတဲ ဘၣ်သ့ၣ်သ့ၣ်မုၢ်တနံၤနဟဲက့ၤဟံးက့ၤကဒီးယၤသၢ နထံၣ်ဧါ. အဃိန့ၣ် all right, bye bye, bye bye, good night. မ့ၢ်တဲထီၣ်န့ၣ် ကအါထီၣ်ခီလီၤလီၤ. ဖးန့ၢ် ကဲ ဒီပုၢ်ဝဲၢ်လၢ YouTube သ့ၣ်တဖၣ် တၢ်ဘျုးကိးဒံနီၢ်ဂၤဒဲးလီၤနီၤ. ပှၤလၢအဟဲ comment ဒၣ်မုၢ်ကတဂၤခံဂၤနီၤ, အဝဲန့ၣ် သုသံကွၢ်လၢကဲပှၤခရံာ်ဖိအဒီပုၢ်ဝဲၢ်, တၢ်လၢပကဲပှၤခရံာ်ဖိန့ၣ် တမ့ၢ်ဝဲဒၣ်လၢ ပစီဆှံလၢပှဲၤကိးဂၤဒဲးဘၣ်နီၤ, ပတၢ်လီၤတူာ်လီၤကာ်ကအိၣ်နီၤ, ဒီးတဘျီခီန့ၣ် တၢ်လၢ တကဲထီၣ်လိၣ်ထီၣ်လၢၤဘၣ်န့ၣ် လၢနကအိၣ်တပူၤဃီဒီး ငဲငၣ်လိာ်သးလီၤန့ၣ် ပကဆၢတဲာ်တၢ်လၢအဂ့ၤကတၢၢ်လီၤမ့ၢ်နီၤ, နထံၣ်အဃိန့ၣ် ဘၣ်သ့ၣ်သ့ၣ် သုတၢ်ထံၣ်တလီၤပလိာ်ဘၣ်, ဘၣ်ဆၣ်ဒီးအဝဲန့ၣ်မ့ၢ်ဒၣ်ယဟံၣ်ဖိဃီဖိတၢ်ဂ့ၢ် okay, အဃိန့ၣ် တၢ်ဘျုးလိၣ်မး. နၤလၢအဂ့ၤကိးဂၤဒဲးနီၤ, ပထံၣ်လိာ်သးလၢခဲမုၢ်ဆ့ၣ်, မံမုာ်မုာ်.